နံၤလၢအဂ့ၤ ဟါလၢအဂ့ၤ, ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, တၢ်တဂီၤညါဒ်ဟဲလီၤလံနီၤ ဒီပုၢ်ဒီဝဲၢ်နီၤ, ဒီးစံးဘျုးဘၣ်ပှၤခိးဒိကနၣ်တၢ်ဖိသ့ၣ်တဖၣ်နီၤ ကိးဒံကိးဂၤဒဲးနီၤ, လၢသုဟ့ၣ်ဂံၢ်ဘါယၤနီၤ. အဃိန့ၣ် မ်ခရံာ်အိၣ်ဖျဲၣ်ကဟဲကၠီၣ်န့ၢ်သုလၢတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးတၢ်မံလၢ်လၢသုဒိၣ်မံလၢ်အသိးန့ၣ်တက့ၢ်နီၤ. ဒီးတၢ်တဂီၤညါဒ်ယကဟဲတဲဘၣ်ဃးန့ၢ်သုလၢ ပှၤပိာ်မုၣ်လၢအပျံၤတၢ်တသ့နီတဘျီဘၣ်တဂၤအဂ့ၢ်နီၤ. အဃိန့ၣ်နီၤ ဒီးပှၤလၢကနၣ်ဘၣ်ကညီ short story အံၤနီၤ, ပှၤလၢတ subscribe ဒံးဘၣ်တဖၣ်နီၤ, မ်ကဟ့ၣ်ဂံၢ်ဘါဘၣ်ယၤလၢ subscribe နီတဖျၢၣ်နီၤ, ဒီးအဝဲ like ဒီး share သ့ၣ်ဒီး comment သ့ၣ်န့ၣ်လီၤနီၤ. အဝဲဒၣ် က့ၤပတဲဒၣ်အါအါလီၤနီၤ, ပကလဲၤလၢတၢ်ပိာ်တၢ်တဲလီၤနီၤ. တၢ်တဲဝဲလၢညါတဘျီန့ၣ်နီၤ, အဝဲဒၣ်သဝီဝဲတဖျၢၣ်နီၤ, သဝီတဖျၢၣ်န့ၣ်နီၤ အိၣ်သူၣ်လီၤသးဒ် လၢခဲကိာ်ပှၤလၢာ်န့ၣ်နီၤ, ဘၣ်တၢ်လီၢ်ဒ်မုာ်ဒံးတဲဝဲဒၣ်, ပှၤထံကျိထံကူအကဲယိၤကွၢ်မ့ၢ် အမုာ်ဒံးတဲဒၣ် သ့ၣ်ဒိၣ်ကျိၤသွါနီၤ, ဟံၣ်ခိၣ်ဒ်တၢ်တဲဝဲဒၣ် ဖဲန့ၣ်ဒ်ကအိၣ်လီၤ လွံၢ်ဖျၢၣ်ယဲၢ်ဖျၢၣ် အဖျၢၣ် 10 ထဲန့ၣ်လီၤနီၤ. ဒီးသဝီပူၤဒ်ဘၣ်လဲၤဘၣ်တမူထူၣ်တနံၤကျဲယါန့ၣ်နီၤ. အဃိန့ၣ်တဲဒၣ် လၢသဝီဖိအကျါန့ၣ်နီၤ အိၣ်ဝဲဒၣ်သဝီဖိတဒူၣ်နီၤ, သဝီဖိတဒူၣ်န့ၣ် အိၣ်ဝဲဒၣ်ဒီမိၢ်ဒီပၢ် ဒီဖိဒီလံၤန့ၣ် အိၣ်ဝဲခံဂၤသၢဂၤညါနီၤ. ဒီးတၢ်တဲဝဲလၢသဝီတဖျၢၣ်န့ၣ်နီၤ အိၣ်ပှဲၤဒီးတၢ်အဲၣ်တၢ်ကွံတၢ်မုာ်တၢ်ခုၣ်န့ၣ်လီၤနီၤ. အသ့ၣ်န့ၣ် ဖံးအီၣ်မၤအီၣ်ဝဲဒၣ်ဃုာ်, ဖံးအီၣ်မၤဝဲဒၣ်စံၣ်ဒီးတၢ်ဒိးတၢ်လၣ်သ့ၣ်တဖၣ်န့ၣ်နီၤ အသ့ၣ်လုၢ်လီၤအီၣ်ဝဲဒၣ်သးသမူယါန့ၣ် တနံၤဘၣ်တနံၤ တသီဘၣ်တသီန့ၣ်လီၤ. ဒီးတၢ်တဲဝဲဒၣ်လၢ အဝဲဟံၣ်ဖိဃီဖိတဒူၣ်န့ၣ် အိၣ်ဝဲဒၣ်ဒီးအဖိမုၣ်တဂၤယဲနီၤ. အဖိမုၣ်တဂၤန့ၣ်နီၤ ပှၤလီၤအဲၣ်လီၤကွံဒိၣ်မးနီၤ, ဒိၣ်ဒၣ်တၢ်ဂ့ၤဒိၣ်မးနီၤ တဲဒၣ်. ဒီးအဖိမုၣ်န့ၣ်နီၤ အဝဲသ့ၣ်ယုၢ်န့ၢ်ဝဲအမံၤလၢနီၢ်သးဒူနီၤ, နီၢ်သးဒူတဲဒၣ်. ဒီးတဲဝဲဒၣ် အဝဲအမိၢ်အပၢ်န့ၣ်နီၤ ဘၣ်တနံၤတဘျီန့ၣ်နီၤ အသ့ၣ်တ့ၢ်ပီၣ်တ့ၢ်ပီလိာ်သးတဲဝဲဒၣ်, ပှၤတဲ ပှၤမုၣ်ပှၢ်ဧၢ တဲဝဲဒၣ် နဆိကမိၣ်ဆိကမးဒ်လဲၣ်နၤ တဲဝဲဒၣ်. ဒီးပဖိမုၣ်ဒုးဒိၣ်ထီၣ်လံနီၤ အဝဲပကလဲၤပၢၢ်လၢဝ့ၢ်ပူၤဒီး အဝဲ ဒ်သိးကမၤလိမၤဒိးဘၣ်တၢ်ဒီး အဝဲဖးလံာ်ကွဲးလံာ်ကသ့အဂီၢ်န့ၣ်နီၤ. နဆိကမိၣ်ဒ်လဲၣ် ပှၤဖုပှၢ် တဲဝဲဒၣ် ပှၤမုၣ်ပှၢ်. ဒီးအမါဒီးတဲန့ၢ်အီၤန့ၣ် သ့ၣ်ညါ တဲဒၣ် ပှၤဖုပှၢ် ကွၢ်လၢနကစၢ်ရဲၣ်ကျဲၤအီၤန့ၣ် တဲဝဲ, နမ့ၢ်လဲၤအိၣ်လၢဝ့ၢ်ပူၤဒီး လဲၤအိၣ်ဝဲန့ၣ် တဲဒၣ် ကဘီၣ်ထီၣ်ညီထီၣ်လၢ ဒ်သိးပဖိမုၣ်ကဒိၣ်ထီၣ်ခါဆူညါအဂီၢ်, ဒ်သိးကွဲးလံာ်ဖးလံာ်ကသ့အဂီၢ်န့ၣ်နီၤ. နတၢ်ဆိကမိၣ်ဒုးဘၣ်လီၤနီၤ. ဒီးခံဂၤန့ၣ်နီၤ တ့ၢ်ပီၣ်တ့ၢ်ပီလိာ်သးဒီး သူၣ်လီၤပလိာ်သးလိာ်ပလိာ်လိာ်သးလံနီၤ. ဒီးသ့ၣ်တဲဘၣ်ဝဲဒၣ်အမိၢ်အပၢ်န့ၣ်နီၤ ဒီးလဲၤတဲဝဲမိၢ်ပၢ် မိၢ်ဒီးပၢ်ဧၢ တဲဒၣ် ပကလဲၤလၢအိၣ်လၢသဝီလၢဝ့ၢ်ပူၤန့ၣ် မ့ၢ်သုအဲၣ်ယၤဒီး ပကလဲၤဘၣ်ယိၤန့ၣ် လံၤမုၣ်တဂၤလၢကၠိလၢထးနီၤ ဒ်သိးခါဆူညါမ့ၢ်ဒိၣ်ထီၣ်န့ၣ် အသုတလီၤတိၢ်လၢပှၤဖီလာ်တဂ့ၤအဂီၢ်န့ၣ်နီၤ. ဒီးအမိၢ်ဒီးပၢ်ဒ်တတြီဘၣ်နီၤ ဒီးကွၢ်လၢသုန့ၣ် တဲဒၣ်သုအိၣ်ဒီးဟံၣ်ဒီးဃီလံဒီး တဲဒၣ်ဖဲ နသုတၢ်ဆိကမိၣ်ဒီး မ့ၢ်ဂ့ၤလၢသုဂီၢ်ဒီး သုလဲၤအိၣ်သ့လီၤမၢ် တဲဝဲ. ဒီးဖဲန့ၣ်န့ၣ် အမိၢ်အပၢ်ဟ့ၣ်အီၤတၢ်ခွဲးတၢ်ယာ်ဘျီဒီး အသ့ၣ်ဒီဖိဒီပၢ်သၢဂၤန့ၣ်ဒီး တၢ်တဲဝဲဒၣ်လဲၤအိၣ်လဲၤအိၣ်လဲၤဆီဝဲဒၣ်လၢ သဝီလၢဝ့ၢ်ပူၤန့ၣ်ဒီး တဲဝဲဒၣ် ပှၤဖဲန့ၣ်တဘျီန့ၣ်ဒီး အသ့ၣ်လဲၤအိၣ်လၢဝ့ၢ်ပူၤန့ၣ်ဒီး အဝဲဒၣ်ဆှၢအဖိန့ၣ်လၢကၠိန့ၣ် တနံၤဘၣ်တနံၤ တသီဘၣ်တသီနီၤ တဲဒၣ်. တၢ်တဲဝဲလၢ အပၢ်တဂၤန့ၣ်ဒီး မ့ၢ်တၢ်ဆါအီၣ်ဒ်လဲၣ်ဒ်လဲၣ်ဒုးသ့ၣ်ညါဘၣ်ဒီး အပၢ်တဂၤန့ၣ် သံသဒၣ်အီၤအဝဲသ့ၣ်န့ၣ် တဲဒၣ် အိၣ်လီၤတဲာ်ဒီးဒီဖိမိၢ်ခံဂၤန့ၣ် တဲဝဲ. ဒီးဒီဖိမိၢ်ခံဂၤန့ၣ်ဒီး အိၣ်ယၤန့ၣ် တနံၤဘၣ်တနံၤ တသီဘၣ်တသီနီၤ. ဒီးဖိမုၣ်ဒုး ဒိၣ်ထီၣ်ဒုးကအိၣ်လီၤဖဲ 17 18 ဖဲန့ၣ်အသုနီၤ. တၢ်တဲဝဲဒၣ် ဒီးတဲဝဲဒၣ်အဖိမုၣ်နီၢ်သးဒူန့ၣ် တဲဒၣ် ပှၤမ့ၢ်ပှၤလၢအတပျံၤတၢ်ဘၣ်ဒီး တဲဒၣ် ဒီးတကးဒံးဘၣ်န့ၣ် တဲဒၣ် အဝဲဃုသ့ၣ်ညါဝဲဘၣ်ဃးဒီးတၢ်ပျံၤတၢ်ဖုးအဂ့ၢ်န့ၣ် တဲဝဲဒၣ်. တၢ်တဲဝဲလၢထီဘိထီဘိန့ၣ် တဲဒၣ် အဝဲဂုာ်ကျဲးစၢးဃုသ့ၣ်ညါဝဲ ဘၣ်ဃးတဲပြဲၢ်တၢ်ဝံတၢ်ကလၤ တဲဒၣ် ဒီးသ့ၣ်ကစၢ်ဝၣ်ကစၢ်မုၢ်ဃၢ်ကစၢ် တၢ်ဂ့ၢ်လၢအဘၣ်ဃးဒီးတၢ်ဝံတၢ်ကလၤတၢ်နါန့ၣ် တဲဒၣ် အဝဲဒၣ်ဃုသ့ၣ်ညါဘၣ်ကိးမံၤဒဲးဒီး တဲဝဲဒၣ်, ဘၣ်ဒီးတကးဒံးဘၣ်ဒီး တဲဝဲဒၣ် ပှၤဃုကွၢ်ဝဲဒၣ် လ့ၣ်ဖိလဲၣ်ဖိဒီး ဃုဖးလၢတၢ်လီၤပျံၤသ့ၣ်တဖၣ်လီၤ တဲဝဲဒၣ်. ဘၣ်ဆၣ်နာ်က့န့ၣ် အတလီၤပျံၤဘၣ်လၢအဂီၢ်နီတစဲးဘၣ် တဲဒၣ်. တဲဒၣ်ဘၣ်တဘျီန့ၣ်ဒီး တဲဝဲဒၣ် နီၢ်သးဒူန့ၣ် အိၣ်ဒီးအသကိးဖိ, အသကိးဖိတဂၤယဲနီၤ, တဲဒၣ်အသကိးဖိတဂၤန့ၣ် ပှၤ ခီဖျိလၢ အသကိးမုၣ်နီၢ်သးဒူန့ၣ် တဲဒၣ် အတပျံၤတၢ်ဘၣ်အဃိန့ၣ် အဝဲဒၣ် ဃုထီၣ်ဝဲကျဲတဘိနီၤ, ဒ်သိးဒီး အသကိးနီၢ်သးဒူန့ၣ်ဒီး ကပျံၤတၢ် ကထံၣ်ဘၣ်ဝဲတၢ်ဝံတၢ်ကလၤတၢ်ဝံတၢ်နါန့ၣ်ဒီး အဃိန့ၣ် အဝဲတဲဘၣ်ဝဲဒၣ်နီၢ်သးဒူန့ၣ်, တဲဒၣ်အသကိးန့ၣ် အမံၤလၢကၠီၤအဲၣ်နၤဒီး ကၠီၤအဲၣ်နၤဒီး တဲဝဲဒၣ် ပှၤ သကိးမုၣ်နီၢ်သးဒူဧၢ တဲဝဲဒၣ်, ဒ်ဒီးထံၣ်အဝဲဒၣ်တၢ်ဝံတၢ်ကလၤ တၢ်ဝံတၢ်နါသပှၢ်တၢၢ်ဧါ တဲဝဲ. ဒီးနီၢ်သးဒူန့ၣ် တဲဝဲ အၢ ဆၢထံၣ်ဝဲသု တဲဝဲ, တဲဒၣ်ဒ်သကိး တဲဝဲဒၣ်, ပှၤယအဲၣ်ဒိးထံၣ်သပှၢ်တၢၢ်လၢ ယအဲၣ်ဒိးထံၣ်တကဲလၢၤဘၣ် တဲဒၣ်. ဒီးကၠီၤအဲၣ်နၤန့ၣ် တဲဝဲဒၣ် အၢ မ့မ့ၢ်ဒ်န့ၣ်ဂ့ၤလံ တဲဝဲဒၣ်, မုၢ်မ့ၢ်နၤန့ၣ် တဲဝဲဒၣ်, အဆၢကတီၢ်လၢနလဲၤထီၣ်လၢတၢ်သံအလီၢ်န့ၣ်ဒီး လၢပှၤလဲၤခူၣ်လိာ်သးလၢတၢ်သွၣ်ခိၣ်န့ၣ်မး အဒိလၢတၢ်သွၣ်ခိၣ်န့ၣ် နကထံၣ်ဘၣ်တဲပြဲၢ်တဖၣ်လီၤ တဲဝဲ, ပှၤတဲပြဲၢ်တဖၣ်ဒုး ပှၤသးဝဲသးပျံၤဒိၣ်မး တဲဝဲ. ဒီးဖဲန့ၣ်န့ၣ် တကးဒံးဘၣ်န့ၣ် တဲဒၣ်, နကဟဲက့ၤဃ့ၢ်နခီၣ်ဖံးထီယဲၢ်ယွဲလီၤ တဲဝဲဒၣ်, ဒီးနကပျံၤတၢ်နကလၤသ့ၣ်ကဟး တဲဝဲ. ဖဲန့ၣ်တဲဝဲဒၣ် ကၠီၤအဲၣ်နၤန့ၣ် အတဲနီၢ်သးဒူန့ၣ် တဲဝဲ တဲပြဲၢ်တၢ်ဝံတၢ်ကလၤ ပှၤသ့ၣ်ကစၢ်ဝၣ်ကစၢ်မုၢ်ဃါကစၢ် အိၣ်ဆ့ၣ်ကီး တဲဝဲဒၣ်. ဘၣ်သ့ၣ်သ့ၣ်လၢ နမ့ၢ်ထံၣ်ဒီး နကလၤကဟး တဲဝဲဒၣ်. အဃိန့ၣ် ပှၤ အသကိးမုၣ်နီၢ်သးဒူန့ၣ် တဲဝဲ သးဆၢထံၣ်ဖးယံာ်လံ တဲဝဲဒၣ်, တၢ်တကျါန့ၣ် တဲဒၣ်သးဃုလဲၤလၢ်သးဃု တဲဒၣ်သးဃုကၠိၣ်ယါန့ၣ် တဲဒၣ် အဘျီဘၣ်ဘျီ, ဒီးသးဃုဖးလၢတၢ်လီၤပျံၤလီၤဖုးန့ၣ် တဲဒၣ် သးတထံၣ်နီတဘျီဘၣ် တဲ. အၢ ဂ့ၤလၢနတဲဒံးမး တဲ. ဒီးခဲမဟါနလဲၤဆၢယၤသ့ဧါ တဲဝဲလၢတၢ်သွၣ်ခိၣ်န့ၣ်. ဒီးကၠီၤအဲၣ်နၤဒုး တဲဝဲဒၣ် ပှၤ သးလဲၤဆၢနၤဒုးသ့ တဲဝဲ, သးလဲၤဆၢနၤဝံၤဒုး သးက့ၤလီၤ တဲဝဲဒၣ်. ပှၤ ဂ့ၤလံ တဲဒၣ် မ့မ့ၢ်ယၤန့ၣ် နီၢ်သးဒူန့ၣ် တဲဝဲဒၣ်, တဲဒၣ်နီၢ်သးဒူန့ၣ် စးထီၣ်ရဲၣ်ကျဲၤလီၤတၢ်ရဲၣ်တၢ်ကျဲၤလံ တဲဒၣ်. တဲဒၣ်မုၢ်ဟါလီၤဖးဖီမုၢ်အဆၢကတီၢ်န့ၣ် တဲဒၣ်နီၢ်သးဒူန့ၣ် လဲၤဝဲဆူတၢ်သံအလီၢ်လၢတၢ်သွၣ်ခိၣ်န့ၣ် တဲဝဲဒၣ်. တဲဒၣ်လဲၤအိၣ်ခိးဝဲတဲပြဲၢ်န့ၣ်, ဒီးမ့မ့ၢ်လၢသကိးခွါတဂၤဒီး ဟဲက့ၤစံၣ်လံ, ဟဲက့ၤအိၣ်က့ၤလၢဟံၣ်န့ၣ်, ဒီးတဲဒၣ် အိၣ်ခိးကွၢ်ဝဲယံာ်ထီၣ်တစဲးဖိ တစဲးဖိဝံၤဒီး ပှၤတထံၣ်ဘၣ်လၢ ပှၤတဟဲနီတဂၤဒီး တၢ်တသီၣ်တသဲနီတမံၤ. အဃိန့ၣ် တဲဒၣ် အဝဲသးပှၢ်ဒီးသကိးခွါတဂၤယဲနီၤ တဲဝဲဒၣ်. ပှၤတဲဒၣ် ပှၤတဂၤလီၤတၢ်သံဒီး တဲဝဲဒၣ် ပှၤသံခဲလၢာ်လံဒီး တဲဝဲဒၣ် ဟဲဆူယအိၣ်ကဘူၣ်လၢၤဧါ တဲဝဲ. ဒီးယတဲ ယတမ့ၢ်လၢပှၤပျံၤတၢ်တဂၤဘၣ် တဲဝဲ. နာ်သက့န့ၣ် ခဲမုၢ်ဆ့ၣ်မး ယမ့ၢ်လဲၤဒ်ယကဒၣ်ယမဲာ်သၣ်ထံၣ် တဲဝဲဒၣ်. ဒီးဖဲန့ၣ်န့ၣ် အဝဲ တထံၣ်တၢ်နီတမံၤနီတမံၤဘျီဒီး အဝဲဘၣ်သးမံဒီး တဲဝဲဒၣ်. ဘၣ်ဖဲတၢ်သံတၢ်သွၣ်ခိၣ်အလီၢ်န့ၣ် အဝဲဘၣ်သးမံဒီး အဝဲမံကမၣ်ဘၣ်သးန့ၣ်, ဒီးတဲဝဲဒၣ်တုၤလၢမုၢ်ဆ့ၣ်ထီၣ်သူလံၣ်သူလါဘၣ်ဖဲ 4 နၣ်ရံၣ် 5 နၣ်ရံၣ်ဘျီဒီး အသကိးန့ၣ် လဲၤအိၣ်က့ၤဒီး ကၠီၤအဲၣ်နၤန့ၣ် လဲၤအိၣ်က့ၤလီၤ တဲဝဲဒၣ်. တဲဝဲ ပှၤယတထံၣ်ဘၣ်တၢ်ဟဲနီတမံၤဘၣ် တဲဒၣ်နီၢ်သးဒူန့ၣ် တဲဝဲဒၣ်. ပှၤကၠီၤအဲၣ်နၤဒ်ပျံၤတၢ်ဖုးတၢ်လၢာ်လံဒီး တဲဝဲဒၣ် တၢ်တကပီၤထီၣ်ကၠီကၠီဒီန့ၣ်ဒီး ပှၤ အဝဲတဲဝဲ အနီၢ်ကီၢ်ဧါ တဲဝဲ ခွါမုၣ်န့ၣ် တထံၣ်တၢ်နီတမံၤဘၣ်. အၢ အနီၢ်ကီၢ်သပှၢ်ကတၢၢ်လီၤ တဲဝဲဒၣ်. ယတထံၣ်တၢ်နီတမံၤဘၣ် တဲ တဲပြဲၢ်မုၢ်နၤအိၣ်လၢ တဲဝဲ တၢ်တအိၣ်နီတမံၤဘၣ် တဲဝဲ ဖဲတၢ်လီၢ်တဘ့ၣ်အံၤန့ၣ် မ့ၢ်ဒၣ်နလီယၤလီၤ တဲဝဲဒၣ်. တဲဒၣ်နီၢ်သးဒူန့ၣ် သးဒိၣ်ဒီးတၢ်ဘျီဒီး အဝဲက့ၤက့ၤလၢဟံၣ်န့ၣ်, ဒီးအကစၢ်က့ၤမၤကဆှဲကဆှီက့ၤသးဘျီဒီး အကစၢ်လုၢ်ထံလုၢ်နိဝံၤဒီး အဝဲ နၣ်ရံၣ်ဘၣ်လီၤ အဝဲလဲၤထီၣ်ဝဲဒၣ်လၢကၠိန့ၣ်လီၤ. ဒီးတၢ်တဲဝဲလၢ ပှၤ နီၢ်သးဒူဃုကျဲအဘိဘၣ်ဘိန့ၣ် တဲဝဲဒၣ်, တထံၣ်န့ၣ်ဒီးကျဲနီတမံၤဘၣ် လၢကထံၣ်ဘၣ်တဲပြဲၢ်တၢ်ဝံတၢ်ကလၤန့ၣ်. အဃိန့ၣ် တဲဝဲဒၣ် ပှၤဖဲန့ၣ် အဝဲထံၣ်ဒီးအသကိးမုၣ်တဂၤယဲၢ်ဒီး တဲဝဲဒၣ်, ပှၤအသကိးမုၣ်တဂၤန့ၣ် တဲဝဲ ဝ့ၢ်ခွါမုၣ်နီၢ်သးဒူ တဲဝဲ, ပှၤတဘျီဒုး တဲလၢတပျံၤတဲပျဲၢ်တၢ်ဖုတၢ်နါဘၣ်မ့ၢ်ဧါတဲဝဲ, ဒီးနီၢ်သးဒူတဲအီၤ တမ့ၢ်ဘၣ်သ့လီၤတဲဝဲဒၣ်, ပှၤဆ့ထံၣ်ဖးယံာ်လံတဲဒၣ်, လဲၤဃုလဲၤလိတထံၣ်နီတဘျီဘၣ်, တဲပျဲၢ်တၢ်ဝံတၢ်ကလၢၤန့ၣ်, ယဆိကမိၣ်န့ၣ် တဲပျဲၢ်တၢ်ဝံတကလၢၤဒုးတအိၣ်ဘၣ်တဲဝဲဒၣ်, ဒီးယတထံၣ်လၢယတဲဝဲ, ဒီးယခွါအိၣ်တဂၤဒီး လဲၤပျးလၢတၢ်သွၣ်ခိၣ်ဘၣ်, ယတထံၣ်တၢ်နီတမံၤဘၣ်, တၢ်ကလုာ်တဒုမးတအိၣ်ဘၣ်တဲဝဲ, ဒီးဖဲန့ၣ်န့ၣ် ပှၤအသကိးမုၣ်ဂၤန့ၣ်ဖုဘၣ်တဲဒၣ်, ဒီးတဲဝဲ နီၢ်သးဒူန့ၣ်ဒီးတဲဒၣ်, ပှၤ တဲဒၣ် နကထံၣ်တၢ်မနုၤလဲၣ်တဲဒၣ်, လဲၤပျးသးဝဲတဲ, တၢ်ဝံတၢ်ကလၢၤန့ၣ် သးအဲၣ်ဒိးထံၣ်မးတဲဝဲဒၣ်, ဒီးအခွါ အဝဲအသကိးမုၣ် အဝဲဒၣ်နီၢ်ဆ့ထံၣ်န့ၣ်ဒီး တဲဝဲ ပှၤခွါမုၣ်တဘၣ်တဲတဂ့ၤတဲဝဲ, တၢ်လီၢ်န့ၣ် ပှၤတၢ်လီၢ်ဆိၣ်မးတဲဒၣ်, ပှၤလဲၤတဂၤန့ၣ် တၢ်လီၢ် ပှၤဟဲက့ၤ အဝံအကလၢၤန့ၣ် ပှၤဘၣ်လဲၤ ပှၤဘၣ်လဲၤမၤက့ၤဖးန့ၢ်ယါတဲဝဲဒၣ်, ဒီးလီၢ်လီၢ်ကဟဲက့ၤန့ၣ် ပှၤဘၣ်လဲၤကွဲဒီးထူၣ်ဒီးဆီဒီးသံးဒီးမ့ၤ ဒီးထိးသ့ၣ်မတၤသ့ၣ်ဒီဒူၣ်ယါတဲဝဲ, အလါလၢယၤ နီၢ်သးဒူတဲဝဲ လၢယၤလၢယၤ, ယဘၣ်သးဆ့ထံၣ်န့ၣ်ယါန့ၣ် ဖးယံာ်လံဒီးတဲဝဲဒၣ် ယတထံၣ်နီတဘျီဘၣ်, အၢဒီး မ့မ့ၢ်ယါန့ၣ်ဂ့ၤလံတဲဝဲဒၣ်, ခဲမဟါန့ၣ် တဲဝဲလဲၤ တဲလဲၤပိာ်ယခံ, ယအိၣ်ဒီးယဖါတံၢ်တဂၤတဲဝဲ, အိၣ်ဒီးအပနွဲၣ်ကျိးတကျိးဒီး ပနွဲၣ်ကျိးဒီးတပြံဘၣ်တဲဒၣ်, နာ်က့ပှၤလဲၤတဘူၣ်နီတဂၤဘၣ်တဲဒၣ်, ဖဲန့ၣ် တၢ်ဝံတၢ်နါအိၣ်လဲၤလဲၤတဲဝဲ, နမ့ၢ်လဲၤဖဲန့ၣ်ဒုး နကတိၤနီၢ်ကီၢ်လီၤတဲဝဲ, ဒီးနီၢ်သးဒူအီၤဒုးတဲဝဲ နီၢ်ကီၢ်ဧါတဲဝဲ နီၢ်ကီၢ်ဒီး ဖဲန့ၣ် အဝဲရဲၣ်ကျဲၤတၢ်ရဲၣ်တၢ်ကျဲၤလံဒီး တၢ်တဲဝဲလၢ နီၢ်သးဒူန့ၣ်တဲဒၣ် ဖဲဖးဖီမုၢ် 12 နၣ်ရံၣ်န့ၣ် တဲဝဲဒၣ်, ဖဲလါပှဲၤအဆၢကတီၢ်န့ၣ်တဲဒၣ် နီၢ်သးဒူန့ၣ် ကူၣ်ထီၣ်ကၤထီၣ်ဒီး အဝဲလဲၤထီၣ်ဝဲဆူ အဝဲဒၣ်ပနွဲၣ်တကျိးန့ၣ် တဲဝဲလဲၤဒီး တဲဝဲ တၢ်ကလၢၤတၢ်နါခဲလၢာ် တအိၣ်ဘၣ်လၢတဲဝဲ, ယဟဲဆူသုအိၣ်ဒီး သုတထံၣ်ယၤဘၣ်ဧါတဲဝဲဒၣ်, ယၤအံၤနီၢ်သးဒူတဲဝဲ, ဟဲထီၣ်သ့တဲဝဲဒၣ်, အံၤ ယဟဲကၠီၣ်ဒီးမ့ၤဘိၣ်ထံဘိၣ်လံ ဟဲထီၣ်အီၣ်, တဲဒၣ်, ဟဲထီၣ်တဲဒၣ်ယၤလံတဲဝဲ, အဝဲ ပှၤတဟဲထီၣ်နီတဂၤဒီး တၢ်ဝံတၢ်ကလၢၤ တၢ်ဝံတၢ်နါတဟဲမၤဘူးနီတဂၤ, ယဆိကမိၣ်ဒီး ပှၤပိာ်မုၣ်တဂၤဒီး ပှၤ တၢ်ပိာ်မုၣ်တဂၤဖးကိၢ်ညါဒီး တုၤလၢတၢ်ဝံတၢ်ကလၢၤမၤဘူးတဘူၣ်ဘၣ်န့ၣ် တၢ်တဲဝဲလၢ အဝဲတထံၣ်တၢ်နီတမံၤနီတမံၤဘၣ်ဘျီ အဝဲဘ့ၣ်လီၤအီၣ်ဝဲအမ့ၤဘိၣ်န့ၣ်, ဒီး အဝဲအီၣ်ဝဲအမ့ၤန့ၣ်ဒီး တဲဝဲဒၣ်, အီၣ်မ့ၤဝံၤဘျီဒီး ပှၤအဝဲ တၢ်မၤမံဘၣ်သးလံဒီး, ဒီးတဲဝဲဖဲမုၢ်ဆ့ၣ်ထီၣ် ကယီကယီန့ၣ်တဲဒၣ်, နီၢ်သးဒူန့ၣ်တဲဒၣ်, ဟဲက့ၤဆူနီၢ်ဆၢထံၣ်အအိၣ်န့ၣ်, ဒီးတဲဝဲတဘျီဒီး ပှၤ အဝဲဟဲက့ၤကးလံဝဲဒီးတဲဝဲဒၣ်, ပှၤတဘျီဒီး ယကလဲၤဟးလံတဲဝဲဒၣ်, ပှၤတဲဒၣ်, နီၢ်ဆၢထံၣ်န့ၣ်တဲဝဲဒၣ်, တဲဝဲဒၣ်, ခွါမုၣ် ယတဲနၤလံ, နတနာ်ယၤဘၣ်, တၢ်လီၢ်န့ၣ် တၢ်လီၢ်ဆူၣ်မး အိၣ်ထဲတၢ်ဝံတၢ်ကလၢၤ တၢ်ဝံတၢ်နါလီၤတဲဝဲ, အန့ၣ်နတိၢ်န့ၢ်ယၤန့ၣ် တဲဝဲဒၣ် နကလဲၤဟးလံမုၢ်, ဒီးနီၢ်သးဒူန့ၣ်ဒၣ် ဟံးထီၣ်ဝဲဒၣ်ထံတခွးလီၤဒီးလူလီၤဝဲလၢနီၢ်ဆၢထံၣ်အမဲာ်သၣ်လိၤန့ၣ်, ဒီးတဲဝဲဒၣ်, တဲဝဲ နီၢ်ဆၢထံၣ်ဧၢ တဲဝဲ, နလီယၤတဲဒၣ် ယတထံၣ်တၢ်နီတမံၤဘၣ်, အဃိန့ၣ် တဲဒၣ်ယသးပှၢ်ထီၣ်တၢ်ဒိၣ်ဒိၣ်ကလဲာ်လီၤတဲဝဲ, ဘၣ်ယသးပှၢ်ထီၣ်တၢ်ဒိၣ်မးတဲဒၣ် တကးဘၣ်မဲာ်ညါန့ၣ်တဲဒၣ်, နတဲယၤလၢတၢ်လၢ ယကပၤန့ၣ် တဲဒၣ် ယကလူနၤလၢထံတဲဝဲဒၣ်, အဃိန့ၣ် ဝံသးစူၤလၢတဲသးထီၣ်ယၤတဂ့ၤ ယလူနၤလၢထံတဲဝဲဒၣ်. အဃိန့ၣ် နီၢ်ဆၢထံၣ် ပှၤနီၢ်ဆၢထံၣ်န့ၣ် တၢ်ကမၢကမၣ်ဝဲယဲဒၣ်တဲဝဲဒၣ် ပှၤတဂၤဒီး တၢ်တလိၣ်နီတမံၤဝဲဒ် ဖးန့ၣ်တဲဝဲဒၣ် ပှၤတၢ်ပိာ်မုၣ်တဂၤ, ဒီးတဲဝဲ နီၢ်ဆၢထံၣ်န့ၣ် အသးထီၣ်နၤ တစဲးဖိဒီးက့ၤ တဲဝဲ ခွါမုၣ်န့ၣ် ယတသးထီၣ်နၤဘၣ်တဲဝဲဒၣ်, တဲနီၢ်သးဒူန့ၣ်, ဒီးနီၢ်သးဒူဝဲဒီး အမံၤဟူထီၣ်သါလီၤလံ တဲဝဲဒၣ်လၢအမ့ၢ်ပှၤလၢ အဲၣ်ဒိးထံၣ်တၢ်ပျံၤ တၢ်လီၤပျံၤလီၤဖုးဒီး တဲဝဲဒၣ်တဲဝဲ အိၣ်ဒီးသကိးတဂၤခံဂၤယဲ တဲဝဲဒၣ် ပှၤတဲ ခွါမုၣ်တဲဝဲ နအဲၣ်ဒိးထံၣ်တၢ်လီၤပျံၤလီၤဖုးန့ၣ် တၢ်ကလဲၤပျးဒီး အိၣ်ဒီး ဖုသးပှၢ်တဂၤဒီး တဲဒၣ်ဖုသးပှၢ်တဂၤဒီး ပှၢ်တၢ်အူတၢ်ပီဒီးဖးန့ၢ်လီၤ တဲဒၣ်, မ့ၢ်ကိးတၢ်ဝံတၢ်ကလၤဒီး တၢ်ဝံတၢ်ကလၤ ဟဲတထံၣ်ဃီလီၤ တဲဝဲဒၣ်, မ့ၢ်တဲ မ့ၢ်တဲလဲၤစၢၤသးထံၣ်ဧါ ဒီးပှၤလဲၤစၢၤ ပှၤလဲၤစၢၤန့ၣ်, တၢ်တဲဝဲလၢဖုသးပှၢ်တဂၤဒီး အမံၤလၢ တဲဝဲ ပှၢ်သူ ပှၢ်သူဒီး အလဲၤတုၤလၢပှၤသးပှၢ် လၢပှၢ်သူအိၣ်ဒီး ပှၢ်သူန့ၣ် တဲဝဲဒၣ် အဝဲအံၤဧါ တဲဒၣ် မ့ၢ်မတၤတဂၤလဲၣ် တဲဝဲ မ့ၢ်အဖိအလံၤလဲၣ် တဲဝဲဒၣ်, အဲၣ်ဒိးထံၣ်တၢ်တဂ့ၤတဘၣ် တၢ်လၢတကြၢးတဘၣ်ဘၣ် အဲၣ်ဒိးထံၣ်ဝဲန့ၣ် တကးဒံးဘၣ်န့ၣ် sorry sorry နီၤ တကးဒံးဘၣ်န့ၣ် အဝဲကဲလၢပှၤမုၣ်ယၤ တဲဝဲဒၣ်, နီၢ်သးဒူအီၤဒုးတဲအါ ဖု လၢအံၤ ယဘၣ်သးထံၣ်တကဲလၢၤဘၣ် တဲ နကိးန့ၢ်ထံၣ်ဝဲ တဲဒၣ်, တဲဒၣ် တဲဒၣ် ဖုပှၢ်သူန့ၣ် တဲဒၣ် တၢ်သးပှၢ်တဘိန့ၣ် ဖုသးပှၢ်တဂၤန့ၣ် တဲဝဲ, ဖိမုၣ်ဧၢ တဲဝဲ, အနီၢ်ကီၢ်ဒီး သပှၢ်တၢလီၤဒီး နဲဒိးထံၣ်, နီၢ်သးဒူတဲဝဲ သးအဲၣ်ဒိးထံၣ်သပှၢ်တၢလီၤ တဲဝဲ, တဲဝဲအနီၢ်ကီၢ်လီၤ တဲဝဲ, ဒီးနီၢ်သးဒူန့ၣ် တဲဝဲ, ပှၤအါဂၤဃုကျဲလၢတၢ်က ဃုသ့ၣ်ညါသးလၢတၢ်ကပျံၤတၢ်ဖုး တၢ်ကဘၣ်ပျံၤဖုးတၢ်န့ၣ် အဂ့ၢ်န့ၣ် တဂၤခံဂၤလံ, တဲဝဲသးသကိးကျါန့ၣ် တဲပျးသးတၢ်လီၢ်ဝဲန့ၣ် ဝဲန့ၣ်ဝဲန့ၣ်, သးလဲၤတၢ်က့န့ၣ် သးတထံၣ်ဘၣ် တဲဒၣ်, ယမၤကွၢ်မျိုးမျိုးလံ လၢယကစၢ်ဒၣ်ယဲန့ၣ်က့ ပှၢ်ယတထံၣ်ဘၣ် တဲဒၣ်, ပှၢ်ပှၤတၢ်သးပှၢ် သရၣ်ဖုသးပှၢ်ဝဲန့ၣ် တဲဒၣ်, okay တဲဒၣ် မ့မ့ၢ်ယဲန့ၣ်ဂ့ၤလံဒီး ဒီး တၢ်သးသရၣ်ဂၤန့ၣ် တဲဒၣ် တဲပျးအီၤလၢတၢ်ဂ့ၢ်တၢ်ကျိၤလၢကဘၣ်မၤဝဲန့ၣ်နီၤ, ဒီးနီၢ်သးဒူဒီးစးထီၣ်တၢ်ရဲၣ်တၢ်ကျဲၤလံ, ဒီးနီၢ်သးဒူလဲၤထီၣ်လၢကစၢၢ်ဒီခိၣ်န့ၣ်, ဟံးန့ၢ်ဝဲဒၣ်ဆီသွံၣ်ဒီး အဝဲဖှူဝဲအလိၤဒီတဂၤဒီး ကိးပသူထီၣ်ဝဲယဲသိး, အဝဲထွံၣ်သ့ၣ်သၣ်မံယီၤသီၣ်န့ၣ် တဲဒၣ်, ဘၣ်ဆၣ်နာ်က့န့ၣ် တဲဒၣ် တထံၣ်တၢ်နါလၢအလီၤပျံၤလီၤဖုးနီတဒုနီတဂၤဘၣ်ဒီး တဲဒၣ်, သနာ်က့န့ၣ် တဲဒၣ် ညီနုၢ်န့ၣ် ပှၤအါဂၤန့ၣ် မ့ၢ်လဲၤထံၣ်ဝဲန့ၣ်, ပှၤ နီၢ်သးဒူန့ၣ်လဲၤန့ၣ် တထံၣ်တၢ်နီတမံၤဘၣ် တဲဒၣ်, ဒီးနီၢ်သးဒူန့ၣ် ဟဲက့ၤဘၣ်ဂ့ၤဂ့ၤ တဲဝဲဒၣ်, ဒီးပှၤအါဂၤန့ၣ် ကမၢကမၣ်ဒီး တဲဝဲဒၣ်, ဒီးဆိကမိၣ်ဝဲတဘၣ်လၢၤဘၣ်နီတဂၤဘၣ်ဒီး, ပှၤအါဂၤတဲပျးယၤဒီး နီၢ်ဒူလၢအကမၤဝဲဒ်လဲၣ်ဒ်လဲၣ်, ပှၤ တထံၣ်ဝဲနီတဘျီဘၣ်ဒီး, ပှၤ တဲပြ့ၣ်တၢ်ဝံတၢ်ကလၤသ့ၣ်တဖၣ်မ့ၢ်လဲၤစံၣ်က့ၤဖဲလဲၣ်န့ၣ် နီၢ်သးဒူတဲဝဲ, ပှၤ တၢ်အံၤကဘၣ်မၤဒီးဒ်လဲၣ်န့ၣ်, တဲဒၣ် ကွၢ်ဖဲကစၢ်ကမၤကမၤန့ၣ် တၢ်တဟဲမၤဘူးအတၢ်နီတမံၤဘၣ် တၢ်မၤတထီဘိနီတမံၤ တဲဒၣ်, မ့ၢ်တဲပြ့ၣ်ဒူၣ်န့ၣ် ပှၤ မၤဘူးဝဲနီၢ်သးဒူတဘူၣ်နီတဂၤဘၣ် တဲဒၣ်. ဒီးဖဲန့ၣ်နီၤ နီၢ်သးဒူန့ၣ် တဲဒၣ်, တဲပြ့ၣ်တၢ်ဝံတၢ်ကလၤဒီး တၢ်ဝံတၢ်နါသ့ၣ်တဖၣ်န့ၣ် ဆိကမိၣ်လၢတအိၣ်ဘၣ် တဲဝဲဒၣ်. ဒီးတဲဝဲဖဲန့ၣ် အကစၢ်တဲထီၣ်ဝဲဒၣ်, ခဲခဲအံၤဒုး တဲဝဲဒၣ် ကွၢ်ဖဲတဲပြ့ၣ်, ကွၢ်ဖဲကမ့ၢ်တၢ်ကလၤဟဲဆူၣ်အိၣ်ဒုးသ့ထီဘိလီၤ တဲဝဲ, ယတူၢ်လိာ်ဝဲသ့ၣ်ဒုး ယဆၢထံၣ်အဝဲသ့ၣ်ထီဘိလီၤ တဲဝဲ. အဝဲန့ၣ် ယတၢ်ဒီးယဆၢထံၣ်ဘၣ်ဝဲသပှၢ်တၢၢ်လီၤ တဲဝဲဒၣ်. တဲဒၣ်နီၢ်သးဒူန့ၣ် ပမ့ၢ်ဆိကမိၣ်ထံထံန့ၣ် တဲဒၣ် ပှၤ အမံၤဒီးကစၢ်ဒုးဖးလၢာ်ညါနီၤ ဒီပုၢ်ဒီဝဲၢ်နီၤ. အမံၤဒီးကစၢ်ဒီးလီၤပလိာ်လိာ်သးကနါနီၤ တဲဝဲဒၣ်. နီၢ်သးဒူဒီးအဝဲဒူတမီၢ်န့ၣ်ဒုး မ့မ့ၢ်ယၤဒုး ယမ့ၢ်ထံၣ်တၢ်ဝံတၢ်ကလၤဒုး ယစံၣ်ဖျိဘၣ်ဝဲ တဲဒၣ်. ပှၤတဲဝဲတၢ်တဲဝဲလၢ နီၢ်သးဒူန့ၣ် အမိၢ်ကြီ နာ်က့န့ၣ် အတန့ၢ်ဘၣ်နီၤ တဲဝဲဒၣ်. ပှၤတကနၣ်ဃုာ်အမိၢ်ဘၣ်နီၤ တဲဒၣ်. အတၢ်မၤလီၤတၢ်မၤလီၤ တဲဝဲဒၣ်. မ့မ့ၢ်တခီန့ၣ် တဲဒၣ် အဝဲ တဲဘၣ်က့ၤအမိၢ်လၢ တဲဒၣ် တၢ်ဘၣ်သးထံၣ်တၢ်ဒီးဘၣ်သးသ့ၣ်ညါတၢ်ဝံတၢ်ကလၤန့ၣ် တၢ်ဝံတၢ်ကလၤတၢ်လီၤပျံၤလီၤဖုးန့ၣ် တဲဝဲ အကျဲန့ၣ် လၢပှၤအါဂၤတဆၢထံၣ်ဒီးပျံၤဝဲအဒိၣ်ကတၢၢ်န့ၣ် တဲဒၣ်. တၢ်သ့ၣ်တဖၣ်န့ၣ် တဲဒၣ် ပှၤ ယတထံၣ်ဘၣ်နီတဘျီ တဲဒၣ် ယဆၢနၢ်ဟူဘၣ် ယဆၢထံၣ်ဘၣ် ယဆၢပျံၤဘၣ်လၢ ယကစၢ်ဘၣ် တဲဒၣ်. ဒီးဖဲန့ၣ်န့ၣ် တဲဝဲလၢ တဲဒၣ်နီၢ်သးဒူန့ၣ် ထီၣ်ကၠိဝံၤဒီးကၠိပျၢ်ဆၢကတီၢ်န့ၣ် တဲဒၣ် တဲဝဲအမိၢ်န့ၣ် ကွဲးဃီၤဝဲလ့ၣ်တဘ့ၣ်လၢအဖံအိၣ်န့ၣ် တဲဒၣ် ကဲ ဘၣ် တဲဝဲဒၣ် နလံၤဒုးအကၠိပျၢ်လံ ခဲခဲဒုး အဝဲနဟဲလီၤဘီၣ်ကၠိၣ်န့ၣ်အီၤ နက့ၤကိးဟးလၢ နတၢ်လၢတၢ်ကျဲတဘျီဖိနီၤ. ဒီးအဖုန့ၣ် တၢ်တဲဝဲလၢဒိးန့ၢ်ဘၣ်ဝဲတၢ်ပရၢတဘ့ၣ်ဘျီဒီး တၢ်အိၣ်တယံာ်တမီၢ်ဒီး အဖုန့ၣ်လဲၤလီၤဘီၣ်ကၠိၣ်အီၤတုၤ အဖုန့ၣ်လဲၤဟးဘီၣ်ကၠိၣ်အီၤတုၤဘျီဒီး တဲအဝဲ နီၢ်သးဒူန့ၣ် တဲဝဲအဖုန့ၣ် ပှၤ ဖုဧၢ တဲဝဲဒၣ် ယအဲၣ်ဒိးလဲၤဟးလၢနအိၣ်လံဒီး တဲဝဲ ပှၤနဟဲနီၤစးဒံၣ်ဒီး တဲဝဲဒၣ်. ဒီးအဖုန့ၣ် သနာ်က့န့ၣ် တဲဒၣ်အဖုန့ၣ် တတဲတၢ်နီတမံၤဘၣ် တဲဒၣ်. ဒီးတဲဝဲနီၢ်သးဒူန့ၣ် တဲဝဲ ပှၤ နတၢ်လီၢ်တၢ်ကျဲဒီး မ့ၢ်အလီၤပျံၤမးထဲထဲလဲၣ်နီၤ တဲ ယဘၣ်သးလဲၤဟးစၢ်ဘၣ်တဘျီလီၤန့ၣ် တဲဝဲဒၣ်. ဒီးဖဲန့ၣ် အဖုန့ၣ် တဲပၠးတၢ်ဂ့ၢ်တၢ်ကျိၤလၢသဝီန့ၣ် ဒ်အံၤဒ်နုၤနီၤ အသဝီန့ၣ် ပှၤ နီၢ်သးဒူန့ၣ် သးခုဝဲဒိၣ်ဒိၣ်ကလဲာ်နီၤ လၢယဲသိး ကလဲၤဒီး ကထံၣ်ဘၣ်ဝဲတၢ်လၢအဝဲဆ့ထံၣ်ဘၣ်ဝဲန့ၣ်နီၤ. ပှၤမံတန့ၢ်အီၣ်တဝံၣ်လၢၤဘၣ် တဲဘၣ်သးလဲၤလၢအဖုသဝီန့ၣ် တဲဝဲဒၣ်. မ့မ့ၢ်လၢအမိၢ်န့ၣ် အမိၢ်န့ၣ် သူၣ်ကိၢ်သးဂီၤဒၣ်လၢအဖိမုၣ်နီၢ်သးဒူအဂီၢ်ယဲ တဲဝဲဒၣ်. ပျဲလဲၤဝဲဘၣ်ဆၣ်နာ်က့န့ၣ် ပှၤကိၢ်ဂီၤဝဲယဲ တဲဝဲ. ထီဘိထီဘိန့ၣ် အဝဲ တဲဝဲဒၣ် တၢ်ဆၢကတီၢ်မ့ၢ်ဘၣ်လၢနီၢ်သးဒူန့ၣ် လဲၤတၢ်က့ၤတၢ်တပူၤလၢ်လၢ်န့ၣ် တဲဒၣ် အမိၢ်န့ၣ် တဲဒၣ် သူၣ်ကိၢ်သးဂီၤတၢ်လီၤ တဲဝဲဒၣ်. ဒီးဖဲန့ၣ် တဲဒၣ်အဖိမုၣ်န့ၣ် နီၢ်သးဒူန့ၣ် စးထီၣ်ဝဲအတၢ်လဲၤကျဲလီၤနီၤ. ဒီးမ့ၢ်ဆ့ၣ်ထီၣ်ဒီး တဲဒၣ်အဝဲကတီၤတၢ်တၢ်ဘံၣ်တၢ်ဘိၣ်ဘျီဒီး အီၣ်မ့ၤအီထံဝံၤဒီး အသ့ၣ်ဖျီ တဲဒၣ် လဲၤလၢအဖုအတၢ်အိၣ်တၢ်ဆိးအလီၢ်န့ၣ် တၢ်တဲဝဲလၢအဖုအိၣ်တၢ်လီၢ်န့ၣ် တဲဝဲဒၣ် နဘၣ်လဲၤတၢ်ဒီးကျဲဒီးယံာ်ယဲ တဲဝဲဒၣ်. ပှၤ တဲဝဲ နထံၣ်ဘၣ်သဝီဒီးအါဖျၢၣ်ဒီးအိၣ်အါမံၤလီၤ တဲဝဲ. အဃိန့ၣ် ပှၤအဝဲသူၣ်ခုသးခုနီၤ တဲဒၣ် နီၢ်သးဒူန့ၣ် ဒီးအဝဲဘၣ်သူၣ်ဘၣ်သးဝဲနီၤ တဲဝဲ. ဒီးအဝဲလဲၤတုၤလၢအဖုတၢ်လီၢ်တဘျီဃီန့ၣ် တဲဒၣ် ပှၤကမၢကမၣ်ဘၣ်သးညါဒီး တဲဒၣ် ဒီးကွၢ်ထံကွၢ်ကျိၣ်တၢ်ဒ်သိးဒီးဒိကအိန့ၣ် တဲဝဲ. အဝဲထံၣ်ဝဲသ့ၣ်ကသ့ၣ်ဒိၣ်ဝၣ်ထီတၢ်လီၢ်တၢ်ကျဲတဖၣ်န့ၣ် မုၢ်တယုၢ် တဲဝဲဒၣ်. ဒီးထံကျိထံကိဝါတဖၣ်န့ၣ် ယွၤလီၤသီၣ်ဝဲမ့ၢ်မး တဲဝဲဒၣ်. ဒီးတၢ်တဲဝဲလၢ အဝဲထိၣ်ဖိလံၣ်ဖိသ့ၣ်တဖၣ်န့ၣ်နီၤ အိၣ်ဝဲအါမးလီၤ တဲဝဲဒၣ်. အဝဲဆိကမိၣ်ဝဲလၢအသးပူၤန့ၣ် တဘျီအံၤဒ် ယကဟဲဃုထံၣ်န့ၢ်သုဒီး ယထံၣ်န့ၢ်သုသပှၢ်တၢၢ်လီၤ တဲဝဲဒၣ်. ဒီးနီၢ်သးဒူန့ၣ် အဖုန့ၣ် ဟဲတုၤလၢအကပၤ ဘၣ်ဆၣ်န့ၣ် အဝဲတသ့ၣ်ညါတၢ်နီတမံၤဘၣ် တဲဒၣ်. တနီၣ်သးဘၣ် တဲဒၣ် မ့ၢ်လၢအကွၢ်တၢ်အီပီအီရၢၢ်အဃိန့ၣ် တဲဒၣ်ဒီး တဲဒၣ်အဖုသဝီန့ၣ် လီၤဆီအဃိန့ၣ်နီၤ အဖုကိးနီၢ်သးဒူန့ၣ် တဲဒၣ် နီၢ်သးဒူ နီၢ်သးဒူ တဲဝဲ, ယတဲနၤလံ ယတဲ တဲဝဲ ယတၢ်လီၢ်န့ၣ်မုာ်မး, ဒီးနလီၤသယုၢ်ဝဲဒိၣ်မးလီၤ တဲဝဲ, လီၤသယုၢ်ဝဲဒိၣ်မး တဲဝဲ. ဒီးနီၢ်သးဒူန့ၣ် တဲဘၣ်အဖုန့ၣ် ဖုဧၢ နတဲတၢ်တဖၣ်န့ၣ်ဒ် တမုာ်အါအါဘၣ် တဲဒၣ်, ယထံၣ်လၢယမဲာ်သၣ်န့ၣ် တဲဒၣ် မုၢ်ဒိၣ်န့ၢ်ဒ်န့ၣ်တဲလီၤ တဲဝဲဒၣ်. အဖုသးခုဝဲဒိၣ်မး, အဖုန့ၣ်သးခုဝဲဒိၣ်မးလၢ အလံၤမုၣ်တဲအီၤလၢအဖုအတၢ်ကတိၤန့ၣ် ဒ်အံၤအဃိန့ၣ်နီၤ. ဖဲနီၢ်သးဒူန့ၣ် ဟဲက့ၤနုာ်လီၤလၢသဝီပူၤအခါန့ၣ်နီၤ, တၢ်တဲဝဲလၢသဝီခီၣ်ထံးန့ၣ်နီၤ, သဝီခီၣ်ထံးန့ၣ် အဝဲထံၣ်ဝဲဟံၣ်တဖျၢၣ်လၢအလီၤသယုၢ်ဝဲန့ၣ်လီၤ. ဒီးသံကွၢ်ဝဲအဖု, တဲဒၣ်ဟံၣ်တဖျၢၣ်အံၤမ့ၢ်ပှၤကညီအိၣ်ဧါနီၤ. အဖုဒီးဖုဘၣ်အသးဒီး တဲဝဲ, ဟံၣ်တဖျၢၣ်ပှၤကညီတအိၣ်နီတဂၤဘၣ် တဲဒၣ်. နီၢ်သးဒူဒီး တဲကဒီးဝဲဒီးဖု, ယထံၣ်မးပှၤအိၣ်ဝဲလၢအဝဲဟံၣ်ပူၤတဂၤမ့ၢ် တဲဒၣ်, ဖီတၢ်လၢန့ၣ် လဲၤတၢ်လၢန့ၣ် တဲသးထံၣ်မး တဲဒၣ်. ဒီးအဖုန့ၣ်တဲ, နီၢ်သးဒူဧၢ ဟးတဲနၢ်ကိၤတၢ်တဂ့ၤ တဲဝဲ, ဟဲက့ၤချ့ချ့အီၤ တဲဝဲဒၣ်. ဒီးနီၢ်သးဒူန့ၣ် အသးတမုာ်ဘၣ် တဲဒၣ် လၢသးပူၤန့ၣ်, ဟဲက့ၤပိာ်အဖုခံလၢသဝီပူၤ နာ်က့န့ၣ် အသးတမုာ်ဘၣ်န့ၣ်လီၤ. အဝဲထံၣ်ဘၣ်ဒူဖိသဝီဖိန့ၣ်တဖၣ်န့ၣ်နီၤ, ယီၢ်ဘုတနီၤ ဃးဘုတနီၤ, ဒီး တၢ်မုာ်ဘၣ်သး, တၢ်မုာ်ဘၣ်သးဒီး ကွၢ်ထံဝဲနီၤ နီၢ်သးဒူန့ၣ်, ဒီး ထံၣ်စ့ၢ်ကီးဝဲမုၣ်ကနီၤဖိတဖၣ် ဆ့မိၢ်ဝါတဖၣ်န့ၣ်နီၤ အခိၣ်သူဒုတုၤလၢအခံကိၢ်, ဒီးတဲဝဲ ဟးန့ၣ် ဟးဒဲးအီၣ်ဒီးတၢ်ဒိးတၢ်လၣ်တဲဝဲဒၣ်, ဟဲက့ၤဒီးနံၤဒီးအ့တဲသကိးတၢ်တဲဒၣ်, ဒီးအဃိန့ၣ်တဲ နီၢ်သးဒူန့ၣ်ထံၣ်ဒီး မုၢ်ဘၣ်သးဒိၣ်မးနီၤ တဲဝဲ, ဒီးဖိဒံဖိသၣ်တဖၣ်န့ၣ် ဂဲၤလိာ်ခိၣ်ဂဲၤလိာ်ကွဲတဲဒၣ်, သူၣ်ခံသးပှၢ်တဖၣ်န့ၣ် ကတိၤသကိးတၢ် တကးဒံးဘၣ်န့ၣ် တဲဒၣ်, အီၣ်ဒီးတဘျုးတၢ်ယါသဲးသၣ်ဒီး မီၢ်ဒီး မ့မ့ၢ်လၢပိာ်ခွါတဖၣ်န့ၣ် တဲ လဲၤခးတၢ်ဟဲက့ၤဃူဃူဖိးဖိးတဲဝဲဒၣ်, အဃိန့ၣ် နီၢ်သးဒူကမၢကမၣ်ဘၣ်သးလီၤ တဲဝဲဒၣ်, ဒီးပှၤကညီသ့ၣ်တဖၣ်န့ၣ်နီၤ မၤအီၣ်မၤအီတၢ်လၢ တနံၤအဂီၢ်တနံၤအဂီၢ်န့ၣ် တကွၢ်တၢ်ခါဆူညါဘၣ် တဲဒၣ်အဃိန့ၣ် နီၢ်သးဒူန့ၣ် ဆိကမိၣ်ဝဲတဘၣ်စ့ၢ်ကီးဘၣ် တဲဝဲ, ဒီး နီၢ်သးဒူန့ၣ် ထံၣ်စ့ၢ်ကီးဝဲ ဟံၣ်စှၤကိာ်ဖျၢၣ်လီၤ တဲဒၣ်, ဒီးပှၤကညီန့ၣ်အိၣ်စှၤကိာ်ဂၤလီၤနီၤ တဲဝဲ, သဝီတဖျၢၣ်န့ၣ် တဲဝဲဒၣ် ဘၣ်တၢ်ကိးအမံၤလၢ အဝဲ ထံလ့ၣ်မုၢ်သဝီနီၤ, ထံလ့ၣ်မုၢ်သဝီနီၤ, နီၢ်သးဒူန့ၣ် နုာ်လီၤလၢထံလ့ၣ်မုၢ်သဝီပူၤန့ၣ် တဘျီဃီန့ၣ် တဲဝဲ အဖုဒ်အံၤနီၤ, ဒီးဖုဧၢ တဲဝဲ ယဟဲနုာ်လီၤလၢနသဝီပူၤ ယတထံၣ်အီၤ တၢ်သယုၢ်ဘၣ်ယသးဒိၣ်မးနီၤ တဲဝဲဒၣ်, ဒီးဖုန့ၣ် တဲအီၤန့ၣ် နကနၣ်လၢသဝီမံၤန့ၣ်သု တဲဝဲ, ဒီးဖုန့ၣ် တဲဘၣ်အီၤန့ၣ် ပသဝီတဖျၢၣ်အံၤထီဘိန့ၣ် သယုၢ်သညိဝဲခဲအံၤခဲအံၤလီၤ တဲဝဲဒၣ်, ဒီးပဃုကျဲမတၤဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ် တဲဒၣ် လၢမုၢ်နံၤအဃိန့ၣ် တဲဒၣ်, အဃိန့ၣ် နီၢ်သးဒူန့ၣ် တဲန့ၢ်အဖုန့ၣ် ယကမၤစၢၤသု တဲဝဲဒၣ်, ဒီးအဖုန့ၣ် အဖုန့ၣ်တဲဆၢအီၤန့ၣ် မ့ၢ်နကျၢနခီတၢ်ကစီဒီ တဲဝဲဒၣ်, အဝဲတဲအဖု အီ နဘၣ်ဆဲးဒၣ်ယဲန့ၣ်ဂ့ၤသ့ဖု အိၣ်ခိးကွၢ်အီၤ တဲဝဲဒၣ်, ဒီးတၢ်တဲဝဲလၢ နီၢ်သးဒူန့ၣ်တဲဒၣ် မုၢ်ဟါလီၤခီန့ၣ် တဲဝဲ သဝီဖိတဖၣ်န့ၣ် ဟဲဟးအိၣ်သကိးလံ တဲဝဲဒၣ်, ဒီးအဖုန့ၣ် တဲ တဲသကိးတၢ်ဒီးနီၢ်သးဒူန့ၣ် ဒီးအဖုသ့ၣ်န့ၣ် နုၢ်နံၤနုၢ်နံၤ မုၣ်ကနီၤဖိသၣ်ခွါကျါန့ၣ်နီၤ, ဒီးအဖုန့ၣ် တဲဝဲဒူသဝီဖိန့ၣ် ယလံၤမုၣ်ဒုးအမံၤလၢ နီၢ်သးဒူတဲဝဲ ဟဲဟးအိၣ်သကိးယၤလီၤနီၤ, ဒီးနီၢ်သးဒူန့ၣ် ဟဲက့ၤထီၣ်လၢဟံၣ်ပူၤဒီး တဲသကိးတၢ်ဒီးဒူဖိသဝီဖိန့ၣ် တဲဝဲဒၣ်, တဲနီၢ်သးဒူန့ၣ် အသးခုဒိၣ်မးနီၤ, ဒီးဒူသဝီဖိတဖၣ်န့ၣ် တဲဘၣ်ဖိဒိၣ်မုၣ် နီၢ်သးဒူဧၢ တဲဝဲဒၣ် လၢသဝီတဖျၢၣ်အတၢ်အိၣ်သးတခီမး တဲဒၣ်, သဝီတဖျၢၣ်အံၤမ့ၢ်သဝီလၢအအိၣ်ဝဲဒီးတၢ်သူၣ်တၢ်ပူၤအလိၣ်လီၤ တဲဝဲဒၣ်, နီၢ်သးဒူန့ၣ် တဲဘၣ်ဒူသဝီဖိလၢ အဟဲ လၢအအိၣ်တဖၣ်န့ၣ်နီၤ, တဲဒၣ် ယဟဲဃုသ့ၣ်ညါတၢ်လီၤပျံၤလီၤဖုး လၢ အမိၢ်ပှၢ်လၢပှၤတသ့ၣ်ညါဘၣ်လီၤမး, တဲဒၣ်ဒူသဝီဖိ တနီၤနီၤန့ၣ် နံၤသီၣ်ကပြုၢ်ဒၣ်ဒီး တဲဝဲ နီၢ်သးဒူဧၢ တဲဒၣ် နခိၣ်နူာ်တမၤတၢ်ဘၣ်ဃး တဲဝဲဒၣ်, ဒီးနီၢ်သးဒူန့ၣ် တဲဝဲဒၣ် ခိးကွၢ်သု တဲဝဲဒၣ်, ယကနဲၣ်ပၠးသုလၢယသးယဒူဧါ ယမ့ၢ်အဂ့ၢ်မး တဲဝဲဒၣ်, ဒီးနီၢ်သးဒူန့ၣ် တဲဝဲ ဖဲသဝီခိၣ်န့ၣ် ဖဲသဝီခိၣ်န့ၣ် တဲဝဲဒၣ် အိၣ်ဒီးဟံၣ်တဖျၢၣ်မ့ၢ်ဧါ တဲဝဲဒၣ်, ဒီးပှၤအါဂၤန့ၣ် ဖုးဘၣ်သး တဲဝဲဒၣ်, ဒီးဖုးဘၣ်သးဒီး တဲဝဲ နီၢ်သးဒူတဲဝဲ မ့ၢ်အအိၣ်ဒီးဟံၣ်တဖျၢၣ်လီၤ တဲဝဲဒၣ်, မ့ၢ်အအိၣ်ဒီးဟံၣ်တဖျၢၣ်လီၤနီၤ တဲဝဲ, ဒီးနီၢ်သးဒူန့ၣ် သံကွၢ်ကဒီးဝဲဒီး ပှၤကညီအိၣ်ဧါနီၤ, ဒီးပှၤဒူဖိသဝီဖိတဖၣ်န့ၣ် တဲဆၢဝဲန့ၣ် ဟံၣ်တဖျၢၣ်ဒုး အိၣ်ဘၣ်စၢၤလၢညါလံၤလံၤလံ တဲ ပှၤကညီတအိၣ်နီတဂၤဘၣ် တဲဒၣ်, ပတသ့ၣ်ညါလၢပှၤအိၣ်နီတဂၤဘၣ်, တဲဒၣ် အဝဲသ့ၣ်တဖၣ်န့ၣ် တသ့ၣ်ညါလၢပှၤအိၣ်လီၤတံၢ်ဘၣ် တဲဒၣ်, နာ်သက့န့ၣ် ပသ့ၣ်ညါဘၣ် ဒူဖိသဝီဖိ ဒူဖိထၢဖိ အိၣ်ဝဲတဒူၣ်န့ၣ် အဝဲသ့ၣ်လဲၤအိၣ်လၢဟံၣ်တဖျၢၣ်န့ၣ်အပူၤလီၤ တဲဝဲ, ဘၣ်ဆၣ်နာ်က့န့ၣ် ဘၣ်တုၤခဲပတထံၣ်အဝဲသ့ၣ်လၢၤဘၣ် တဲဝဲ, ဒီး သးပှၢ်မီၢ်ကျိန့ၣ် တဲဒၣ် လဲၤဃုက့ၤဝဲ ဟံၣ်ဖိဃီဖိတဒူၣ်လၢ အလဲၤအိၣ်ဝဲလၢ သဝီခိၣ်ထီးန့ၣ် တထံၣ်ဝဲလၢၤဘၣ် တဲဝဲ, ဒီးတၢ်တဲဝဲ တကးဒံးဘၣ်အမဲာ်ညါန့ၣ် တဲဒၣ် ဟဲက့ၤတဘျီဃီန့ၣ် ဘျုးဒီး တြီၤထီၣ် တဲဝဲဒၣ် ဘၣ်မၤမနုၤလဲၣ်မၤသ့ၣ်ညါဘၣ် တဲဒၣ်, အဃိန့ၣ် ဟံၣ်ဖိလၢနလဲၤထံၣ်တဖျၢၣ်န့ၣ် တဲဒၣ် ပှၤလဲၤမၤဘူးတဘူၣ်နီတဂၤဘၣ် တဲ, ဒီးလၢအမဲာ်ညါန့ၣ်ဒၣ် ပှၤကွၢ်ကျ့ၣ်ကွၢ်ထံစ့ၢ်ကီးတဘူၣ်ဘၣ်တဲဒၣ်, ဟံၣ်တဖျၢၣ်အံၤနီၤ, နမ့ၢ်ကွၢ်လၢယံၤန့ၣ်နီၤ, နမ့ၢ်ကွၢ်ယံာ်ထီၣ်ယံာ်ထီၣ်လၢနမဲာ်န့ၣ်နီၤ, နမဲာ်ထံန့ၣ်လီၤလီၤတဲဝဲဒၣ်, ဒီးသနာ်က့န့ၣ် နတသ့ၣ်ညါလီၤနသးလၢ နသးအုးဒီးနမဲာ်ထံလီၤဘၣ်တဲဝဲ, ဒီးမ့ၢ်လၢပတကွၢ်ထံဟံၣ်တဖျၢၣ်န့ၣ်ဘၣ်, ဒီးပတမၤဘူး ပတလဲၤကးဘူးလၢကပၤအဃိန့ၣ်ဒၣ်, သဝီဖိတဖၣ်န့ၣ် ထီဘိန့ၣ် တၢ်အိၣ်ဝဲဒၣ် တၢ်သယုၢ်သညိၣ် တၢ်မဲာ်ထံမဲာ်နိခဲအံၤခဲအံၤလီၤတဲဝဲဒၣ်, ဒီးနီၢ်သးဒူန့ၣ် တဲဒၣ်နီၢ်သးဒူတဲဝဲဒၣ် အဃိန့ၣ် တဘၣ်လဲၤမၤဘူးဒီးကွၢ်နၢ်စိၤအီၤတဂ့ၤတဲဝဲ, တၢ်မ့ၢ်ကဲထီၣ်အသးဒီးနၤတမံၤမံၤန့ၣ် ဒုး ပတမၤစၢၤနၤတသ့ဘၣ်တဲဒၣ် ပမၤစၢၤနၤတသ့ဘၣ်. နီၢ်သးဒူတဲဝဲဒၣ်, တဲဝဲသဝီဖိန့ၣ် အီ တၢ်ခဲလၢာ်သု တၢ်ခဲလၢာ်သုစံးယၤလၢ တဲယၤလၢ လီၤသးကညီၤဒီးလီၤပျံၤဘၣ်ဆၣ်နာ်က့န့ၣ် ယတနာ်သုတၢ်ကတိၤနီတဂၤဘၣ်တဲဒၣ်. ဒီးနီၢ်သးဒူန့ၣ် တဲဝဲသဝီဖိန့ၣ် ဟံၣ်လၢယထံၣ်သုတဲလၢပှၤကညီတအိၣ်ဘၣ်န့ၣ် ဘၣ်ဆၣ်န့ၣ် ယထံၣ်ပှၤပိာ်မုၣ်အိၣ်ဝဲတဂၤတဲဒၣ်, ဖီအီၣ်မ့ၤခွံအခိၣ်ဖူအမဲာ်န့ၣ် လၢဟံၣ်ပူၤန့ၣ်တဲဒၣ်, သးထံၣ်ပှၤခိၣ်သူဖးထီတဲဝဲ လီၤတုၤလၢခီၣ်ဒ့တဲဝဲ ဂ့ၤမးတဲဒၣ်, ဘၣ်ဆၣ်နာ်က့အမဲာ်သၣ်န့ၣ် ယကွၢ်တဖျါအါဘၣ်တဲဒၣ်. ဒီးသဝီဖိကိးဂၤဒဲးန့ၣ် ကမၢကမၣ်နီၤတဲဒၣ်, ဒီးပျံၤတၢ် ပှၤ အါန့ၢ်အလီၢ်, အဃိန့ၣ် က့ၤသကိးက့ၤဝဲလၢအဟံၣ် ဆူအဟံၣ်န့ၣ်နီၤ, တဂၤဘၣ်တဂၤ တဂၤဘၣ်တဂၤန့ၣ်လီၤနီၤ. ဒီးနီၢ်ဒူန့ၣ် ကမၢကမၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤဧါ, တဲဒၣ်နီၢ်သးဒူန့ၣ် ထံၣ်ဘၣ်ပိာ်မုၣ်ဖိလၢဟံၣ်တဖျၢၣ်အပူၤန့ၣ် ပှၤသူၣ်က့သးပှၢ်တဲဝဲဒၣ်လၢဟံၣ်တဖျၢၣ်န့ၣ် ဒ်အံၤဒ်နုၤဘျီဒီး နီၢ်သးဒူန့ၣ် အဖုန့ၣ်တဲဘၣ်အီၤ နီၢ်သးဒူဧၢတဲဝဲ, ပှၤတဲတၢ်ခဲလၢာ်န့ၣ် မ့ၢ်တၢ်နီၢ်ကီၢ်လီၤတဲဝဲဒၣ်. ဒီးနီၢ်သးဒူန့ၣ် တဲဆၢအဖုန့ၣ် ယကနၣ်သုအလီၢ်အိၣ်ဧါတဲဒၣ်, ယတထံၣ်လၢယမဲာ်ချံ တဲဝဲဒၣ်, ယနၢ်ဟူအဃိန့ၣ် ယတနာ်ဘၣ်တဲဒၣ်. အဖုန့ၣ် တဲဘၣ်နီၢ်သးဒူန့ၣ် ခဲဂီၤန့ၣ် လဲၤပိာ်ယခံ ဆူသးပှၢ်မီၢ်ကျိအဟံၣ်န့ၣ်, ယကဒုးထံၣ်နၤလၢသးပှၢ်မီၢ်ကျိ, ဘၣ်ဆၣ်သးပှၢ်မီၢ်ကျိန့ၣ်တဲဒၣ်, အဝဲန့ၣ် တဲဒၣ်တဘၣ်ဘၣ်, တဲဒၣ်အဝဲန့ၣ်, နီၢ်သးဒူန့ၣ် တဲအဖုန့ၣ်ဂ့ၤလံတဲဝဲဒၣ်, ယကလဲၤကွၢ်လီၤ. ဒီးသဝီသးပှၢ်န့ၣ် ဟဲဆူနီၢ်သးဒူအအိၣ်ဒီးတဲဝဲ, ဖိဒိၣ်မုၣ်ဧၢ တဲဝဲဒၣ်, နမၤစၢၤဒီးနဃုသ့ၣ်ညါတၢ်သ့ၣ်တဖၣ်န့ၣ်, မ့ၢ်ဘူၣ်န့ၣ် ပကစံးဘျုးနၤဒီး နကမ့ၢ်စ့ၢ်ကီးပှၤလၢ ပှၤတဂၤလၢအဒုးပူၤဖျဲးကွံာ်ပှၤလၢ တၢ်အၢတၢ်သီတၢ်ပျံၤတၢ်ဖုး တၢ်သယုၢ်သညိအလီၢ်န့ၣ်လီၤ. ဒီးနီၢ်သးဒူန့ၣ် နီၢ်သးဒူန့ၣ် ကနၣ်သဝီသးပှၢ်တဲတၢ်ဒီး သးကညီၤဝဲဒိၣ်မးနီၤ. ဒီးပှၤအါဒံအါဂၤန့ၣ် မုၢ်လၢ်ယၤအဃိန့ၣ် ယကဂုာ်ကျဲးစၢးတုၤယသ့ၣ်ညါတၢ်ဂ့ၢ်ခဲလၢာ်လီၤ နီၢ်သးဒူန့ၣ် တဲဝဲဒၣ်. ဒီးနီၢ်သးဒူန့ၣ် ဆိကမိၣ်ထီၣ်ဒီး တဲဝဲလၢအသးပူၤန့ၣ် သဝီသးပှၢ်တဂၤက့ၤဆူအဟံၣ်အခါန့ၣ်နီၤ, နီၢ်သးဒူန့ၣ် အဖုကိးထီၣ်အီၤဒီးတဲဝဲ, လံၤမုၣ်ဧၢ တဲဝဲ, ဖုကတဲနၤ ပျံၤတၢ်ဖုးတၢ်ဒီးနၢ်ပှၤတက့ၢ် တဲဝဲဒၣ်. နမ့ၢ်အိၣ်လၢဟံၣ်န့ၣ် ကိၢ်တၢ်လၢနဂီၢ်ဒီး တဲဝဲဒၣ်, ဖု ယတနၢ်ပှၤနီတဂၤဘၣ် တဲဒၣ်ဖု, နီၢ်သးဒူန့ၣ် တဲနၤဖုန့ၣ် ယတနၢ်ပှၤနီတဂၤဘၣ်, ယနၢ်လီၤကစၢ်သးတဂၤလီၤ တဲဒၣ်. ဒီးဖုန့ၣ်တဲကဒီးအီၤ, ဒီး နီၢ်သးဒူဧၢ တဲဝဲဒၣ် ခဲကိာ်န့ၣ် နကကဲထီၣ်နီၢ်ပျုၢ်ဖိနီၤ တဲဝဲ, အလါဖု, အိၣ်ခိးကွၢ်ဝံၤမးတဲ တဲဝဲဒၣ်. ခဲအံၤ မုၢ်ဟဲထီၣ်ဖးထီလံ, အဃိန့ၣ် ပကလဲၤသကိးဆူဖုမီၢ်ကျိအဟံၣ်ဂၤ တဲဝဲဒၣ်. အဖုတတဲတၢ်နီတမံၤဘၣ်ဒီး လဲၤပိာ်ဝဲအလံၤမုၣ်အခံလီၤ. အဖုန့ၣ်တဲအီၤ ယဘၣ်ပိာ်နခံ နလဲၤပှၤဟံၣ်ဘၣ်, ဒီး ယလဲၤတဘၣ်ဘၣ် တဲဝဲ, ဒီးနမၤသးဖှံဖုဖှံဖု ဒ်အံၤဒ်ပှၢ်, အံၤ ဟဲပိာ်ယခံ တဲဒၣ်. ဒီးအဝဲပိာ်ထီၣ်ဒီးအဖုဒီး လဲၤဝဲ နၢ်တဘူၣ်ဘူၣ်တဘူၣ်ဘူၣ် တဲဒၣ်. ဒီးနီၢ်သးဒူန့ၣ် တဲဒၣ် နီၢ်သးဒူန့ၣ် အိၣ်ဂၢၢ်ဒီးဘိၣ်ထီၣ်က့ၤဒီးအဖုခံလီၤနီၤ. တုၤလၢ သးပှၢ်မီၢ်ကျိအဟံၣ်တဘျီဃီန့ၣ် လဲၤဆူသးပှၢ်မီၢ်ကျိအကပၤဒီးသံကွၢ်ဝဲ, ဟံၣ်တဖျၢၣ်အံၤန့ၣ် တဲဝဲဒၣ် အိၣ်ဒီးပိာ်မုၣ်တဂၤဂၤနီၤ. Sorry. ဒီးသးပှၢ်မီၢ်ကျိန့ၣ် တဲထီၣ်ဝဲ အတၢ်ကတိၤဖးဒိၣ်ဒီး တဲဝဲဒၣ် မၤစၢၤတဘီ, မၤစၢၤတဘီ တဲဝဲဒၣ်, ဒီးပိာ်မုၣ်တဂၤ အိၣ်ဒီးပိာ်မုၣ်တဂၤ တဲဝဲဒၣ်, ဖဲပှၤအါဂၤကတိၤသကိးတၢ်လၢဟံၣ်မဲာ်ညါန့ၣ် တဲဝဲဒၣ် အဆၢကတီၢ်န့ၣ် ဖုၣ်ဘၣ်အသးဒီး တဲဝဲ အိၣ်ဘှံးအိၣ်ဘှီၣ်တဲဝဲ, အိၣ်ဘှံးအိၣ်ဘှီၣ်ကိးဂၤ, ဒိကနၣ်သးပှၢ်မီၢ်ကျိကတိၤတၢ်တဲဝဲဒၣ်, ဒီးပှၤကိးဂၤဒဲးန့ၣ် ကမၢကမၣ်ဖးဒိၣ်ညါနီၤ တဲဝဲဒၣ်, လၢသးပှၢ်မီၢ်ကျိန့ၣ်ကတိၤထီၣ်တၢ်အဃိန့ၣ်, ဒီးနီၢ်သးဒူန့ၣ် တဆဲးသံကွၢ်တၢ်ဒီးဟးထီၣ်ဝဲဒၣ် ဆူဒၢးချၢလီၤနီၤ. ဒီးပှၤအါဂၤန့ၣ် ကမၢကမၣ်လၢ သးပှၢ်မီၢ်ကျိန့ၣ်ကတိၤထီၣ်တၢ်အဃိန့ၣ်လီၤနီၤ. ဒီးပှၤအါဂၤန့ၣ်သံကွၢ်ဝဲသးပှၢ်မီၢ်ကျိတၢ်ဂ့ၢ်တဖၣ်, ဒီးပှၤအါဂၤန့ၣ် ကမၢကမၣ်လၢနီၢ်သးဒူန့ၣ် တဲဝဲဖုမီၢ်ကျိလၢ အတပျုၢ်ဘၣ်နီၤ, အတဲတၢ်သ့လီၤ တဲတၢ်ဘၣ်လီၤတဲဒၣ်, ဒီးနီၢ်သးဒူန့ၣ် မံၤအူထီၣ်သါလီၤဝဲလၢ သဝီဒီတဖျၢၣ်ညါနီၤ. ဒီးပှၤသးပှၢ်သ့ၣ်တဖၣ်န့ၣ် သ့ၣ်ညါခဲလၢာ်လီၤတဲဒၣ်, တသ့ၣ်ညါဘၣ်န့ၣ် တအိၣ်နီတဂၤဘၣ်တဲဒၣ် တၢ်လီၢ်ဝဲန့ၣ်, ဒီးဘၣ်တၢ်ပာ်ကဲ ဘၣ်ဒိပာ်ကဲဝဲနီၢ်သးဒူလၢသဝီဖိကိးဂၤဒဲးလီၤ. ဒီးနီၢ်သးဒူန့ၣ် တဲဝဲသဝီဖိကိးဂၤဒဲး, တဲဒၣ်စးထီၣ်လၢသုဟဲအိၣ်တၢ်လီၢ်အံၤန့ၣ် တဲဝဲဒၣ် သုကထံၣ်ဘၣ်တၢ်လၢအလီၤပျံၤ ဒီးဘၣ်ဃးဒီးတမျိးတမျာ် တၢ်ဆီၣ်တံၢ်မၤနၢၤသုလၢ သဝီအဂၤတဖျၢၣ်ဖျၢၣ်အိၣ်ဧါဒီး တဲန့ၣ်သဝီဖိန့ၣ်, ဒီးသဝီဖိန့ၣ် သဝီဖိကိးဂၤဒဲး တဲဝဲဒၣ်တထံၣ်ဘၣ်တဲဒၣ်, ဒီးတၢ်တဘၣ်တၢ်နီ တၢ်တဘၣ်တၢ်ဆီၣ်တံၢ်မၤနၢၤပှၤလၢ သဝီအဃၣ်ဃုာ်ဒီးတၢ်တမျိးတမျာ်သ့ၣ်တဖၣ်န့ၣ် တအိၣ်ဘၣ်တဲဝဲ. ဒီးဖဲန့ၣ်နီၢ်သးဒူန့ၣ် ဟးထီၣ်သကိးဝဲလၢသဝီသူၣ်က့သးပှၢ်ခဲလၢာ်ဝံၤ မုၢ်ဟါဘၣ်လီၤဒီး အဃိန့ၣ် နီၢ်သးဒူဒီးအဖုန့ၣ် ကိးက့ၤအီၤဒီးက့ၤဝဲဆူအဟံၣ်န့ၣ်, ဒီးမုၢ်ဟါဆၢကတီၢ်ဒီး တဲဒၣ် ပှၤကိးဂၤဒဲးမံလံနီၤ, ဒီးဟံၣ်ကိးဖျၢၣ်ဒဲးန့ၣ် ဘှ့ဘှီၣ်ဝဲလံ, ဒီးမ့ၣ်အူတကပီၤလၢၤဘၣ် တဲဒၣ်, လၢဟံၣ်ကိးဖျၢၣ်ဒဲးန့ၣ် မ့ၣ်အူန့ၣ်လီၤပံၢ်လၢကၠီ တဲဒၣ်, ဒီးဖိသံဖိသၣ်စ့ၢ်ကီးန့ၣ် တဲဒၣ် အတဟီၣ်လၢၤဘၣ် တသီနီတံၢ်နီတဂၤလၢၤဘၣ် တဲဒၣ်, အဆၢကတီၢ် တၢ်ဆၢကတီၢ်န့ၣ် တဲဒၣ် နီၢ်သးဒူန့ၣ် မံတန့ၢ်ဘၣ်, ဂဲၤမံဝဲတန့ၢ် ဂဲၤဝဲတန့ၢ်ဒီး ဆိကမိၣ်တၢ်လၢပှၤတဲတဖၣ်န့ၣ်နီၤ, ဒီးဟးထီၣ်ဝဲဆူဟံၣ်ချၢဒီး ဖဲလၢကပီၤအခါန့ၣ်နီၤ, တၢ်ဘှ့ၣ်တၢ်ဘှီၣ်အခါန့ၣ် ကွၢ်တၢ်ယၢ်ခီယၢ်ခီဒီး တဲထီၣ်ဖျဲးဝဲ, တဘျီအံၤဒ် တလိၣ်လၢယကဘၣ်ဃု နၤလၢၤဘၣ် ဒဲပြဲၢ်, တၢ်ကလၤတၢ်နါသ့ၣ်, သ့ၣ်ကစၢ်ဝၣ်ကစၢ် မုၢ်ဃါကစၢ်သ့ၣ်ဧၢ တဲဝဲဒၣ်, ကဘၣ်ဟဲဃုကဒါယၤလီၤနီၤ. အဝဲအုၣ်စ့ၢ်ကီးဝဲလၢထါဖိတဖျၢၣ်နီၤ, ထါဖိတဖျၢၣ်ဒီး ပှၢ်ယအုၣ်တဘၣ်ဘၣ်နီၤ ဒီပုၢ်ဒီဝဲၢ်နီၤ, မ့ၢ်ပှၤအုၣ်ဝဲယဲလဲၣ်ယဲလဲၣ် ပှၢ်လီၤပျံၤဒုလီၤပျံၤန့ၣ် ယအုၣ်တဘၣ်ဘၣ်နီၤ ဒီပုၢ်ဒီဝဲၢ်နီၤ, ဝံသးစူၤလီၤနီၤ အုၣ်တဘၣ်ယဲဘၣ်. ဒီးအဝဲကတိၤတၢ်ဒီးအုၣ်ထါဝံၤအလီၢ်ခံန့ၣ်ဒၣ်, ကလံၤဖိတဖၣ်န့ၣ် ဟဲအူထီၣ်ဝဲ ကယီကယီဖိ ကဖီလီဖိဒီး ထွံၣ်လၢသဝီပူၤတဖၣ်န့ၣ်နီၤ အိၣ်ယူၤထီၣ်ဝဲ အူအူ တကးဒံးဘၣ်န့ၣ်နီၤ, အမဲာ်ညါန့ၣ် ဝၣ်ကရူၢ်သ့ၣ်တဖၣ်န့ၣ် သီၣ်ဝဲခီခီခီဒီး ဒိၣ်ကအိဖိသ့ၣ်တဖၣ်န့ၣ်နီၤ, သ့ၣ်ခံ ဒိၣ်ကဖိလၢသ့ၣ်ခံတဖၣ်န့ၣ်နီၤ, ကွၢ်လီၤတၢ်အမဲာ်ချံဂီၤဂီၤဘီဘီဝါဝါနီၤ, အါမးဒီးတၢ်ဖိတၢ်လံၤဖိဃၢ် တၢ်ဖိတၢ်ဃၢ် သီရ့ၣ်တကံၤသ့ၣ်တဖၣ်န့ၣ် ပှ့ၤထီၣ်ဝဲ ဒၣ်ခရံခရံကြီကြီရ့ရ့ရီရီဒီး တၢ်ဖိဃၢ်အပှ့ၤသီၣ်လၢပကိးသီၣ်ထီၣ် အကလုာ်ကလုာ်နီၤ, ဒီးသ့ၣ်လၣ်သ့ၣ်တဖၣ်န့ၣ် သ့ၣ်လၣ်ဝၣ်လၣ်သ့ၣ်တဖၣ်န့ၣ်နီၤ, ဒ်ယဝ့ၤဝီၤဒီး သီၣ်ခရံခရံကြီကြီဒီး ထိၣ်လ့ဝါကလုၢ်သီၣ်ထီၣ်ဝဲ ဒီးထိၣ်တၢ်နါကလုၢ်သီၣ်ထီၣ်ဝဲ, ဒီးကိးဝံၤကိးက့ၤလၢဟံၣ်အခိၣ်အဃၢၤန့ၣ်နီၤ, ဒီးသၣ်မံယီၤသ့ၣ်တဖၣ်န့ၣ် ကအုသီၣ်ထီၣ် ဒ်ဖိသၣ်ဟီၣ်အသိးနီၤ, ဒီးနီၢ်ဒူန့ၣ် ဆိကမိၣ်တၢ်တဘၣ်လၢၤဘၣ်နီၤ, ဒီးက့ၤထီၣ်က့ၤဆူအလီၢ်မံခိၣ်ဒီး ဘံၣ်လီၤအမဲာ်ဒီး ဘံၣ်လီၤမ့ၢ်တထံၣ်ဃီဒီး မ့ၢ်ကမၣ်ဘၣ်သး ဒုးမ့ၢ်ဆ့ၣ်ဝါထီၣ်န့ၣ်လီၤနီၤ. ဒီးဒုးမ့ၢ်ဆ့ၣ်ဝါထီၣ်ဘျီ နီၢ်သးဒူန့ၣ် ဆိကမိၣ်ထီၣ်တၢ်တဘၣ်လၢၤဘၣ်. ဒီးတၢ်ဆိကမိၣ်န့ၣ် တၢ်ဆိကမိၣ်တဖၣ်န့ၣ် ဒ်ဝံၤဝီၤလၢအဖိမုၣ်အခါန့ၣ်နီၤ, အဖုန့ၣ် ဟဲလၢအအိၣ်နီၤ, ဒီးတဲဝဲ, တၢ်လံၤမုၣ်ဧၢ, တၢ်အိၣ်သးဂ့ၤကစီဒီဧါနီၤ, မနၤက့ လၢတၢ်မဲာ်ဆှးအပူၤန့ၣ် တဲဝဲ ဂ့ၤကစီဒီလီၤမးဖု, ဒီးဖုတဲအါတၢ်တဘၣ်ဒီး ဟးထီၣ်ဝဲလၢအလီၢ်မံခိၣ်ဒီး က့ၤပျၢ်ဝဲ, က့ၤပျၢ်မဲာ်ထူမဲလီၤနီၤ. ဒီးနီၢ်သးဒူန့ၣ်တဲဒၣ် လၢတၢ်ဆိကမိၣ်အပူၤန့ၣ်တဲဒၣ် အဝဲဘၣ်ဆူၣ်ထီၣ်က့ၤအသးနီၤ, ဒီးတဲဒၣ် ဒီးတဲဝဲ, တၢ်ခဲလၢာ် ယမၤလိာ်ကွဲလီၤယနီၢ်ကစၢ်အသးလီၤနီၤ. တကးဒံးဘၣ်န့ၣ် အမဲာ်ညါန့ၣ် ယမၤပျံၤမၤဖုးလီၤယသး, ဒီးဒ်ယမ့ၢ်နီၢ်သးဒူတဂၤအသိး, ယသးန့ၣ်ကဘၣ်ဒူ တုၤဟီၣ်ခိၣ်အစိၤကတၢၢ်လီၤ တဲဝဲဒၣ်. အဝဲဘၣ်ဆူၣ်ထီၣ်သးဘျီဒီး ဒီးဆၢထၢၣ် ပျၢ်မဲာ်လုၢ်ထံအီၣ်မ့ၤ အိၣ်ဘှံးအိၣ်သါဝဲလီၤနီၤ. အဝဲတဲအဖုဒ်အံၤနီၤ, ယကလဲၤဟးလိာ်ကွဲနီၤဖု, ဒီးအဖုတဲအီၤ အၢ, တၢ်တဲဝဲလၢအဖုအီၤဒီး လၢတၢ်တဆိကမိၣ် လၢတၢ်တဆိကမိၣ်ဆိကမးအပူၤန့ၣ်, အဝဲတဲဝဲ အၢ တဲဝဲ နီၢ်သးဒူ တဲဝဲ နလဲၤသ့ကစၢၢ်ဒီလီၤမ့ၢ် တဲဝဲ. ဒီးနီၢ်သးဒူန့ၣ် အဖုဟံၣ်အခွဲးဝံၤဘျီဒီး အဝဲဘၣ်လီၤသးလၢကလဲၤဃုသ့ၣ်ညါဘၣ်ဃးဒီး ဟံၣ်တဖျၢၣ်န့ၣ်အဂ့ၢ်အကျိၤလီၤနီၤ. အဝဲစးထီၣ်အတၢ်လဲၤလီၤနီၤ. ဖဲအလဲၤလၢကျဲအခါန့ၣ်နီၤ သဝီဖိတဖၣ်န့ၣ် အလဲၤဖံးလဲၤမၤတၢ်ဒၣ်, လဲၤလၢခုးလဲၤလၢသံၣ်ဘျီဒီး ပှၤတထံၣ်ထွဲအခံနီတဂၤဘၣ်ဒၣ်. ဒီးတဲဝဲ ဖဲအလဲၤတုၤလၢအဆၢကတီၢ်န့ၣ် တဲဒၣ် ဖဲလဲၤတုၤအဆၢကတီၢ်န့ၣ်ဒီး မ့ၢ်ဟါလီၤ 1 နၣ်ရံၣ်လံ တဲဝဲဒၣ်. ဘၣ်ဆၣ်သနာ်က့န့ၣ် တၢ်လီၢ်ဖဲန့ၣ်သ့ၣ် ခီဖျိလၢသ့ၣ်ဒိၣ်ဝၣ်ထီအါဒီး အဃိန့ၣ် တဲဒၣ် တၢ်ခံးလီၤဝဲဆိတစဲး တဲဒၣ်. ဒီးမၤသးဒ်သိးမ့ၢ်ဟါလီၤ 4 နၣ်ရံၣ် 5 နၣ်ရံၣ် 6 နၣ်ရံၣ်လီၤနီၤ တဲဝဲ. အဝဲလဲၤတုၤတဘျီဃီန့ၣ် တဲဒၣ် တထံၣ်ဝဲဒၣ်ဟံၣ်တဖျၢၣ်န့ၣ်လၢၤဘၣ်နီၤ. ဒီးအဝဲကမၢကမၣ်လီၤသးလီၤ. ဖဲဟံၣ်အလီၢ်ခံန့ၣ် တဲဒၣ် အဝဲထံၣ်က့ၤလၢ ချၢၣ်တခိၣ်နီၤ, ဒီးနိၣ်ဖိအိၣ်လၢချၢၣ်အမဲာ်ညါတဖျၢၣ်န့ၣ်လီၤနီၤ. ဒီးဒ်လဲၣ်ဂ့ၤဒ်လဲၣ်ဒီး နီၢ်သးဒူဒီး ကွၢ်ထီၣ်လၢချၢၣ်ခံ လၢချၢၣ်အခိၣ်န့ၣ်နီၤ, ကွၢ်ထီၣ်လၢချၢၣ်တခိၣ်န့ၣ်ဒီး နိၣ်တဖျၢၣ် လီၤဆီဘၣ်သးလီၤနီၤ. ဖဲန့ၣ်နီၢ်သးဒူန့ၣ် တၢ်သယုၢ်ဘၣ်အသးဒိၣ်ဒိၣ်ကလဲာ် လၢအတဲက့ၤဝဲအဂ့ၢ်တသ့လၢၤဘၣ်နီၤ. ဒီးနီၢ်သးဒူန့ၣ် အသးတဖျၢၣ်န့ၣ် တဲဒၣ် ဘူးကသ့ၣ်ဖးမးအသးလီၤနီၤ. လၢတၢ်န့ၣ်အမဲာ်ညါန့ၣ် တဲဒၣ် အဝဲအမဲာ်ထံန့ၣ် ဟဲပၢၢ်ထီၣ်လၢ လၢအသံးနီၤ, တသ့ဒီးထီၣ်ပၢၢ်ထီၣ်ဝဲထီဘိ တဲဝဲဒၣ်. ဒီးနီၢ်သးဒူန့ၣ် ဘၣ်ဆူၣ်ထီၣ်သးဒီး နီၣ်ထီၣ်က့ၤအသးလံနီၤ. အဃိန့ၣ် အဝဲကွၢ်လီၤက့ၤအတၢ်အက့ၢ်အဂီၤလီၤဂာ်ဒီးပှၤလၢအသးတဒူဘၣ်နီၤ. ဒီးထံၣ်စ့ၢ်ကီးအဆ့ကၤတဖၣ်န့ၣ် ပှဲၤဒီးအမဲာ်ထံလၢအယွၤလီၤ လၢအကၠီၣ်ဝဲဒ်သိးဒီးပှၤလူကၠီၣ်လၢထံလီၤနီၤ. အဃိန့ၣ် အဝဲဂုာ်ကျဲးစၢးဘၣ်ဆူၣ်ထီၣ်သးသပှၢ်တၢၢ်လီၤနီၤ. ဒီးအဝဲကွၢ်လီၤနၣ်ရံၣ် ဘၣ်လၢ 4 နၣ်ရံၣ်ဘျဲၣ်လံအဃိန့ၣ် အဝဲကမၢကမၣ်ဒီး တဲဝဲ, အၢ တဲဝဲ ယဟဲတကၠိၢ်ဖိဒံးလီၤဒီး ယတမၤဒံးဘၣ်တၢ်နီတမံၤဒံးဘၣ်. ဒီးတၢ်ဆၢကတီၢ်ဒီး ဘၣ်လဲၤပူၤကွံာ်ချ့တဒံးဒံးဘၣ်မနုၤလဲၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး အဝဲသၣ်ဝံၤသးလၢမ့ၤဃၣ်ဃၣ်လံနီၤ. ဒီးအဝဲဃၣ်တရံးအခိၣ်ဒီး ဒီးတဲဝဲဒၣ်ကပာ်လီၤသးလၢကဟဲက့ၤဆူဟံၣ်လီၤနီၤ. ဒီးဖဲအဝဲထွဲထီၣ်အခီၣ်တခါခံခါ တၢ်ကလုၢ်သီၣ်ထီၣ်ကဖီလီၤဖိဒ်လၢအဝဲ ဒ်လၢအထံလၢအခုၣ်ဖဲန့ၣ် လီၤဘှံးအဆၢကတီၢ်နအိၣ်ဘၣ်ထံချံတခွးဒီး နသးမုာ်ထီၣ်က့ၤန့ၣ်နီၤ, နသူၣ်တံၢ်သးတံၢ်အသိးန့ၣ်နီၤ, နီၢ်သးဒူန့ၣ် နီၢ်သးဒူန့ၣ်တဲဝဲ အနၢ်ဟူတၢ်ကလုၢ်ဘၣ်ဆၣ်နာ်က့န့ၣ် တဲဒၣ် အတကွၢ်လီၤလီၢ်ခံလၢၤဘၣ်တဲဒၣ်, ဒီးတၢ်ကလုၢ်န့ၣ်သီၣ်ဝဲဒ်ဒီးပိာ်မုၣ်အကလုၢ် သီၣ်ထီၣ်ဝဲ ဒ်ယဲယဲနီၤ. ဒ့မုၣ်ဧၢ တဲဝဲ, နဟဲဟးလၢ နဟဲအအိၣ်သကိးယၤဒီး အိၣ်ခိးယၤဖး ဖးယံာ်လံဧါနီၤ, ဒီးနီၢ်သးဒူဒီးဖုးဘၣ်သးနီၤ, ဒီးကွၢ်လီၤဝဲတဘျီဃီန့ၣ် ထံၣ်ဝဲလၢ ဘီမုၢ်တဂၤလီၤ. အဝဲအမဲာ်သၣ်စ့ၢ်ကီးတထံၣ်ဝဲဘၣ်နီၤ, ထံၣ်ထွဲဝဲထဲအခိၣ်သူဖးထီ ဒုးလီၤလၢအခီၣ်န့ၣ်ခံဒီး ထံၣ်စ့ၢ်ကီးဝဲလၢအခိၣ်လိၤအိၣ်ဒီးခိၣ်ချံတဘ့ၣ်နီၤ, ဒီးလၢအဖံဘၣ်ခိၣ် အဖံဘၣ်ခိၣ်န့ၣ် ထံၣ်ဝဲလၢခိၣ်ဖုၣ်တဘ့ၣ်ဒီး လၢဘီမုၢ်ဖိအံၤ ဝးတရံးသ့ၣ်ထူၣ်ဒီးလီၤမၢ်ဝဲလီၤနီၤ. တဘျီဃီန့ၣ်ဒီး နီၢ်သးဒူန့ၣ် အသးတဂၢၢ်အါအါလၢၤဘၣ်နီၤ, အဝဲ ဟဲက့ၤဆူအဟံၣ်န့ၣ်လီၤနီၤ. ဖဲဟဲက့ၤလၢကျဲအခါန့ၣ် အဝဲဆိကမိၣ်လၢအသးပူၤ ဘီမုၢ်လၢ ယထံၣ်လၢသ့ၣ်ချၢဃံတဂၤန့ၣ်နီၤ, အလီၤဂာ်ဝဲတဂၤဃီလၢယထံၣ်လၢဟံၣ်ပူၤန့ၣ်လီၤ. ဒီးဖဲန့ၣ်အခါန့ၣ်နီၤ, အဝဲကလံၤန့ၣ်ဟဲအူထီၣ်လံနီၤ, ဒီးတဲစူၤလီၤဖးဒိၣ်နီၤ, ဒီးအဝဲအိၣ်ပတုာ်ဒီး တစိၢ်ဖိဒီး တၢ်ဃ့ၢ်လၢ တၢ်ဃ့ၢ်ဘီၣ်ခံနီၤ, ဒီးအဝဲ အိၣ်ပတုာ်ဒီး တၢ်တဃ့ၢ်လၢၤဘၣ်. အဝဲလဲၤဒီး တၢ်ဘီတၢ်ချံဒီး တဲဝဲဒၣ် အဝဲဟဲက့ၤချ့ချ့ဒီး မၤသးဒ်သိးတၢ်ဟဲလူၤဘီၣ်ခံချ့ချ့အသိးန့ၣ်နီၤ. ဒီးအဃိန့ၣ် အဝဲကွၢ်တရံးအလီၢ်ခံဒီး ဖုးဘၣ်သးဒီး လီၤဂာ် ဘိကလီၤတဲာ်လၢလ့ကပၤလူၤအီၤတဲဝဲဒၣ်, ဒီးလၢအထံၣ်ဝဲ တၢ်လၢအထံၣ်ဝဲန့ၣ် မ့ၢ်သၣ်မံယီၤတဒုလီၤနီၤ တဲဝဲ. ဒီးသၣ်မံယီၤတဒုန့ၣ် အလွဲၢ်န့ၣ်သူ, ဒီးနီၢ်သးဒူန့ၣ် ထံၣ်အခါန့ၣ်ဒၣ် ဖးဒိၣ်ဒီး နီၢ်သးဒူန့ၣ် ကွၢ် ကွၢ်ယံာ်ဒီးဆံးလီၤတဲဝဲဒၣ်, ကွၢ်ဒ်ယံာ်ဒ်ဆံးလီၤနီၤ သၣ်မံယီၤတဒုန့ၣ်. ဒီးအဃိန့ၣ်ဒၣ် နီၢ်သးဒူန့ၣ်ပျံၤထီၣ်တၢ်လီၤနီၤ. သနာ်က့န့ၣ် နီၢ်သးဒူန့ၣ် ဆိကမိၣ်လီၤအသးလၢ တဘျီအံၤဒ် ယမိၢ်တထံၣ်ဘၣ်ယၤလၢၤဘၣ်နီၤ, ဒီးယသကိးတဖၣ်န့ၣ် တထံၣ်ဘၣ်ယၤလၢၤဘၣ်. အကါဒိၣ်ကတၢၢ်လၢယဖုတထံၣ်ဘၣ်ယၤလၢၤဘၣ်ဟီ တဲဝဲဒၣ်. ဒီးသဝီဖိတဖၣ်န့ၣ် လၢအမိၣ်န့ၢ်သးလီတၢ်တဖၣ်န့ၣ် တလၢပှဲၤဘၣ် တဲဒၣ်. တၢ်စူၤန့ၣ် စူၤဒိၣ်ထီၣ်ဒီးထံန့ၣ်လီၤဆူၣ်, အဃိန့ၣ်ဒၣ် နီၢ်သးဒူန့ၣ် ဖီၣ်ဃာ်ဝဲလ့ လ့တန့ၢ်လၢၤဘၣ်နီၤ. ဒီးနီၢ်သးဒူန့ၣ် ဘံၣ်လီၤအမဲာ်ဒီး အစုန့ၣ်တပျၢ်ဝဲအခါန့ၣ် အဝဲသ့ၣ်ညါလၢ ပှၤဟဲဖီၣ်ထီၣ်အစုတဂၤန့ၣ် ဟဲတွံၢ်ထီၣ်အီၤလီၤနီၤ. နီၢ်သးဒူန့ၣ် ကမၢကမၣ်ဒီးကွၢ်ထီၣ်ဝဲအမဲာ်ဒီး အမဲာ်သၣ်ဒီးထံၣ်ဝဲ ဖံသးပှၢ်တဂၤလီၤ. ဖံသးပှၢ်တဂၤန့ၣ် တဲဘၣ်အီၤ, လံၤမုၣ်ဧၢ, နာ်ယၤတက့ၢ်, တဲပြဲၣ်တၢ်နါတၢ်ကလၤ သ့ၣ်ကစၢ်ဝၣ်ကစၢ်မုၢ်ဃါကစၢ်န့ၣ် အိၣ်ခိးတၢ်တဖၣ်န့ၣ် အိၣ်ဝဲသပှၢ်တၢၢ်လီၤ တဲဝဲဒၣ်. ဖံတဲအီၤ, က့ၤချ့ချ့ တၢ်လီၢ်ဝဲအံၤန့ၣ် ပှၤသံအါဂၤလံ တဲဝဲဒၣ်. အဃိန့ၣ် ခါဆူညါန့ၣ် တဘၣ်ဟဲဖဲနီတဘျီလၢၤတဂ့ၤ. ဒီးတၢ်မ့ၢ်ကဲထီၣ်အသးဒီးနၤ အသီတဘျီန့ၣ် တဲဒၣ်, ယမၤစၢၤနၤတသ့လၢၤဘၣ် တဲဒၣ်. ဒီးနီၢ်သးဒူန့ၣ် သးတမ့ၢ်ဒံးဘၣ်နီၤ, တဲဒၣ် ကသံကွၢ်ကဒီးဖံတၢ်တခါဒီးဖံအလီၤမၢ်ဒီး တဲဒၣ်နီၢ်သးဒူန့ၣ် ဆိကမိၣ်တၢ်တဘၣ်လၢၤဘၣ်ဒီး က့ၤဃ့ၢ်ဝဲချ့ချ့လီၤနီၤ. က့ၤဃ့ၢ်ဝဲအခါန့ၣ် တဲဒၣ် က့ၤတုၤဝဲ 6 နၣ်ရံၣ်လံနီၤ. ဒီးနီၢ်သးဒူန့ၣ် က့ၤကိးဝဲဒၣ်သဝီဖိတဖၣ် ဘၣ်ဆၣ်ပှၤတကိးဆၢနီတဂၤလၢၤဘၣ်. ဒီးနီၢ်သးဒူန့ၣ် အသးဖိကနီၤထီၣ်ဝဲတစဲးတစဲးလံနီၤ. ဖဲအက့ၤတုၤလၢဟံၣ်တဘျီဃီန့ၣ် တဲဒၣ် ပှၤဆ့ၣ်နီၤအိၣ်ခိးနီၢ်သးဒူအခိၣ်တဂၤတဂၤလီၤနီၤ. နီၢ်သးဒူဖုးဘၣ်သးဒီး တဲဒၣ် တဘျီအံၤဒီး ပှၤသံကွၢ်နီၢ်သးဒူ, နီၢ်သးဒူဧၢ, တနံၤညါအံၤနလဲၤနက့ၤကီးဖဲလဲၣ်နီၤ, ပကအိၣ်တၢ်လၢနဂီၢ်ဒိၣ်မး တဲဝဲ. ဒီးနီၢ်သးဒူဒီး က့ၤဆၢတၢ်တချုးဘၣ် တဲဒၣ်, ပှၤတဲဝဲတၢ်သးဝံၣ်သးလၢမ့ၤလီၤနီၤ, ယကအီၣ်မ့ၤဝံၤမး ယကတဲပျးသုတၢ်ဂ့ၢ်လီၤနီၤ. ဒီးပှၤကိးဂၤဒဲးန့ၣ် ခိးကနၣ်ဝဲဒၣ်နီၢ်သးဒူအဂ့ၢ်န့ၣ်လီၤနီၤ. ဒီးနီၢ်သးဒူန့ၣ် အီၣ်မ့ၤအီထံ အီထံအီနိ မ့ၢ်ဝံၤဘျီဒီး အဝဲစးထီၣ်တဲပျးတၢ်ဂ့ၢ်တၢ်ကျိၤန့ၣ် တဆီဘၣ်တဆီ တတီၤဘၣ်တတီၤနီၤ, တုၤလၢကတၢၢ်တစုန့ၣ်လီၤနီၤ. ပှၤအါဂၤန့ၣ် ကမၢကမၣ်ဒီး ဒီးပျံၤတၢ်စ့ၢ်ကီးလီၤနီၤ. ဒီးအဖုကိၢ်တၢ်ဂီၤတၢ် ကိၢ်တၢ်ဂီၤတၢ်လၢအဂီၢ်ဒိၣ်ဒိၣ်အါအါထီၣ်ဝဲဒီးတဲဝဲ, နီၢ်သးဒူဧၢ တဲဒၣ်တနံၤဒုး ဒီးခါဆူညါန့ၣ် တဲဒၣ် နတဘၣ်လဲၤလၢဖဲတၢ်လီၢ်န့ၣ် တၢ်လီၢ်တတီၤန့ၣ်နီတဘျီလၢတဂ့ၤနီၤ တဲဝဲဒၣ်. တၢ်တဲဝဲနထံၣ်ဘၣ်လံဧါ တဲဒၣ် တၢ်လၢနအဲၣ်ဒိးထံၣ်ဘၣ် ဒီးတၢ်လၢနဆၢထံၣ်ဘၣ်န့ၣ် နထံၣ်ဘၣ်လံဧါ တဲဝဲဒၣ်. ဒီးပှၤသဝီဖိကိးဂၤဒဲးန့ၣ် တဲစ့ၢ်ကီးဝဲလၢ တဘၣ်လဲၤဃုသ့ၣ်ညါလၢၤတဂ့ၤ တဲဒၣ်. ယသ့ၣ်ညါလၢ နမ့ၢ်ပိာ်မုၣ်လၢအသးဒူတဂၤလီၤနီၤ ပှၤသဝီဖိတဲဝဲ. ဒီးနီၢ်သးဒူန့ၣ် တဲဆၢက့ၤဝဲအဝဲသ့ၣ်ဒီး တဲဝဲ ကြီယၤတဂ့ၤ တဲဝဲ တၢ်ကိၢ်လၢ တဘၣ်ကိၢ်လၢယဂီၢ်တဂ့ၤနီၤ, တၢ်ခဲလၢာ်ယမၤန့ၣ်လၢသုဂီၢ်လီၤနီၤ တဲဝဲဒၣ်. ဒီးနီၢ်သးဒူန့ၣ် က့ၤထီၣ်မံကွံာ်ဝဲဆူဒဲပူၤလီၤနီၤ. အဝဲပှၤအါဂၤဒဲးန့ၣ် ပှၤအါဂၤဒဲးတဲသကိးတၢ်ဒီး အီၤဘၣ်ဆၣ်န့ၣ် တဟ့ၣ်ဝဲအခွဲးလၢပှၤကတဲတၢ်ဒီးအီၤနီတဂၤလၢၤဘၣ်နီၤ. မ့ၢ်လၢမုၢ်ဟါယိာ်ထီၣ်လံနီၤ, အဃိန့ၣ် ဒူဖိသဝီဖိသ့ၣ်တဖၣ်န့ၣ် က့ၤဝဲတဂၤလၢအဟံၣ်တဂၤလၢအဃီန့ၣ် ဒီးတဲဝဲဒၣ်တနၤမုၢ်ဝါထီၣ်ဒီး တဲဒၣ် နီၢ်သးဒူအဖုန့ၣ် တဲဘၣ်အီၤန့ၣ် ခဲမုၢ်ဆ့ၣ်ယကမၢနက့ၤလီၤဆူနမိၢ်အအိၣ်နီၤ, ယမၤနၤတန့ၢ် ယမၤနၤတနၢၤလၢၤဘၣ် တဲဒၣ်. ပှၢ်တဲဝဲ နနာ်က့ၣ်တံၢ် နတဲဒၣ်နတကနၣ်ဘၣ် တဲဒၣ်. အဖုန့ၣ် မ့ၢ်အဘိၣ်ထီၣ်ဘၣ်စၢၤ တဲဝဲအကူအကၤန့ၣ် အဖုန့ၣ် ကၠီၣ်ထီၣ်ဃဲၣ် ကၠီၣ်ထီၣ်ကွါဒီး လဲၤဆူကျိာ်ပူၤ ခုးပူၤန့ၣ်လီၤ. အဖုလဲၤတလၢတကၠိၢ်ဖိဒီး နီၢ်သးဒူန့ၣ် အသးတမံဒံးဘၣ်န့ၣ် ကလဲၤကဒီးတၢ်လီၢ်လၢအဖုတအဲၣ်လဲၤဝဲအသီတဘျီလီၤ. တချုးဖဲအလဲၤဝဲအဆၢကတီၢ်န့ၣ် ကွဲးတ့ၢ်ဃာ်ဝဲလံာ်တဘ့ၣ်လၢအဖုကဘၣ်သ့ၣ်ညါထွဲတၢ်ဂ့ၢ်လီၤ. ကွဲးဝဲဒၣ် ဆူယဖုဖုအိၣ် တဲဒၣ်, လံၤမုၣ်ကတဲတ့ၢ်နၤတၢ်တမံၤနီၤ, ယလဲၤမ့ၢ်ယံာ်သဲသီန့ၣ် တဘၣ်မုၢ်လၢ်တၢ်လၢယအိၣ်မူလၢၤတဂ့ၤ တဲဒၣ်. သ့ၣ်ညါလၢယသံတက့ၢ်. ဒီးတဲစ့ၢ်ကီးအမိၢ်လၢ ယဂံၢ်ယကျိၤလၢယသံတဂ့ၤနီၤ တဲဒၣ်. ဝံသးစူၤဖုဖု မုၢ်နံၤလၢခံကတၢၢ် တၢ်ကွဲး တဲဒၣ် လၢနလံၤမုၣ်နီၢ်သးဒူ တဲဝဲဒၣ်နီၤ. တဲဒၣ်ဝံၤဒီး ပှၢ် အဝဲဟးထီၣ်ဝဲလၢဟံၣ်ပူၤလီၤနီၤ. ဟးထီၣ်ဝဲလၢဂီၤဂီၤ 9 နၣ်ရံၣ်န့ၣ် 9 နၣ်ရံၣ်လီၤနီၤ. လဲၤတုၤလၢတၢ်လီၢ်လၢ အလဲၤဆိကတၢၢ်အလီၢ်ဘၣ်ဆၣ်န့ၣ် တထံၣ်တၢ်လီၢ်လၢၤဘၣ်နီၤ. ထံၣ်က့ၤဝဲဟံၣ်လၢညါ အဝဲထံၣ်ကၠိတဖျၢၣ်န့ၣ်လီၤ. သနာ်က့န့ၣ် အဝဲတဆိကမိၣ် တပာ်သူၣ်ပာ်သးနီတမံၤဘၣ်နီၤ. အဝဲလဲၤဆူဟံၣ်ခီၣ်ထံးဒီး ကိးထီၣ်ဝဲဟံၣ်ကစၢ်, ဟံၣ်ကစၢ်နီၤ, ဟံၣ်ကစၢ်အိၣ်ဧါနီၤ, တၢ်တကိးဆၢနီတဂၤဘၣ်နီၤ. အဝဲထီၣ်ဆူပှၤဃီခီၣ်ထံးဒီး ထံၣ်ကၠိဝဲလၢဟံၣ်လီၢ်ခံန့ၣ် ပှၤဖီအီၣ်မ့ၤတဂၤနီၤ. ကွၢ်စူၣ်ဝဲထံၣ်ဝဲအခိၣ်သူဖးထီလီၤဂာ်ဒ်ပိာ်မုၣ်လၢအထံၣ်ဝဲဒၣ်လၢညါလၢချၢခီၣ်ထံးတဂၤန့ၣ်နီၤ. အဝဲလဲၤထီၣ်ကွၢ်ကရီဆူဟံၣ်ပူၤဒီး သးပှၢ်မုၣ်တဂၤဟဲထီၣ်ဆူအအိၣ်ဒီး တဲဘၣ်အီၤန့ၣ်, ဘၣ်မနုၤလဲၣ်. နီၢ်သးဒူန့ၣ် တဲဝဲဒၣ် ပိာ်မုၣ်လၢအခိၣ်သူဖးထီတဂၤမ့ၢ်လဲၤက့ၤဖဲလဲၣ်. သးပှၢ်မုၣ်တဲ ပှၤတအိၣ်နီတဂၤဘၣ်, အိၣ်ဝဲယၤတဂၤလီၤနီၤ တဲဝဲဒၣ်. အဝဲတနာ်ဘၣ်နီၤ တဲဝဲဒၣ်. အဝဲလဲၤဃုကွၢ်ဝဲဆူဟံၣ်လီၢ်ခံ ဒီးတထံၣ်ပှၤနီတဂၤ, ဒီးသးပှၢ်မုၣ်တဂၤန့ၣ် တဲဘၣ်အီၤန့ၣ်, နတသ့ၣ်ညါယၤနီတဘျီ, နဟဲမၤဖဲအံၤ တဲဒၣ်, နဟဲမၤမနုၤလဲၣ် တဲဝဲ. တကးဒံးဘၣ်အမဲာ်ညါန့ၣ် နဟဲကိၢ်ကိၢ်ဂီၤဂီၤ လၢဂီၤနီၢ်ကုၤ တဲဝဲ, လၢယဟံၣ်ဘၣ်မနုၤလဲၣ် တဲဝဲဒၣ်. နီၢ်သးဒူန့ၣ် လၢတၢ်ဝံသးစူၤအပူၤန့ၣ် ဃ့ကညးက့ၤဝဲဒၣ် ဟံၣ်ကစၢ်မုၣ်သးပှၢ်တဂၤန့ၣ်လီၤနီၤ. ဒီးဟံၣ်ကစၢ်သးပှၢ်မုၣ်တဂၤန့ၣ် တဲအီၤ, နဟဲဆူအံၤ နအိၣ်ဒီးတၢ်ပညိၣ်ဒ်လဲၣ်နီၤ. အဝဲတဲပျးဝဲဒၣ်သးပှၢ်မုၣ်တဂၤအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤနီၤ. သးပှၢ်မုၣ်ကွၢ်လီၤတဘျီဒီး တဲထီၣ်ဝဲနီၤ, အိၣ်ခိးကွၢ်ယဟံၣ် ယမ့ၢ်ဟဲက့ၤမး ယကအီၣ်သကိးမ့ၤနီၤ တဲဒၣ်. ယကလဲၤဃုအီၣ်တၢ်ဒိးတဒ့ခံဒ့နီၤ တဲဝဲဒၣ်. နီၢ်သးဒူၣ်ဒီးအၢၣ်လီၤဝဲဒၣ်န့ၣ်, ဒီးနီၢ်သးဒူၣ်ဒီးအိၣ်ခိးဝဲ, အိၣ်ခိးဝဲဟါလီၤခီ 5 နၣ်ရံၣ်လံနီၤ. ဘၣ်မနုၤအဃိသးပှၢ်မုၣ်တဂၤန့ၣ် တဟဲက့ၤဘၣ်လဲၣ်နီၤ. ဒီးတၢ်ကၢၣ်ထီၣ်နီၢ်သးဒူၣ်အသးဘျီဒီး တဲဝဲဒၣ်ဟံၣ်တဖျၢၣ်အံၤ မုာ်မးနီၤ, ကွၢ်တရံးဟံၣ်အခါန့ၣ် လၢတၢ်ဒူၣ်ကပၤ, တၢ်ဒူၣ်ကပၤလိၤန့ၣ်နီၤ, နီၢ်သးဒူၣ်န့ၣ် ထံၣ်ဝဲလၢ ချဲးတဘ့ၣ်နီၤ, ဒီးခိၣ်ဖုၣ်တဘ့ၣ်နီၤ, ဒီးတၢ်ဂီၤတဘ့ၣ်, နီၢ်သးဒူၣ်န့ၣ် ထံၣ်ဘီမုၣ်တဂၤ ချံးထီၣ်အခိၣ်တချံး, ခိၣ်ချ့န့ၣ်နီၤ, အခိၣ်လိၤန့ၣ် အဖံဘၣ်ခိၣ်အိၣ်ဒီးအခိၣ်ဖုၣ်န့ၣ်ဒီး လၢကပၤထံၣ်စ့ၢ်ကီးဝဲဒီးပိာ်ခွါတဂၤလီၤနီၤ. ဒီးအဝဲဆိကမိၣ်ထီၣ်က့ၤတၢ်လၢအပူၤကွံာ်, ဒီးတၢ်လၢအထံၣ်တ့ၢ်ဝဲတဖၣ်ဒီး သးပှၢ်မုၣ်တဂၤန့ၣ် အမဲာ်သၣ်စ့ၢ်ကီးန့ၣ် ထံၣ်မှံဝဲဒၣ်ဒီး ကွၢ်လီၤဝဲတၢ်ဂီၤထံထံဆးဆးန့ၣ် လၢ သ့ၣ်ညါဝဲလၢသးပှၢ်မုၣ်တဂၤန့ၣ် မ့ၢ်ဒၣ်ဘီမုၣ်တဂၤဃီလီၤနီၤ. အဃိန့ၣ် အဝဲနၢ်ဟူစ့ၢ်ကီးဝဲလၢတၢ်ကလုၢ်သီၣ်ထီၣ်လၢ ဟံၣ်ခီၣ်ထံးဒီးတဘျီဃီန့ၣ် တဲဒၣ် ဟံးထီၣ်ကရီခိၣ်ချ့ဒီးခိၣ်ဖုၣ်တၢ်ဂီၤဝံၤဒီး နီၢ်ဒူန့ၣ် ကွၢ်ဟံၣ်တဖျၢၣ် လီၢ်လံၤကပီၤလုာ်ကးကၠီကလီတၢၢ် ဒီးတၢ်မုၢ်ဃၢ်မ့ၢ်လၢ သ့ၣ်သ့ၣ်မတၤသ့ၣ်ဘံဘှဲအဟံၣ်ပူၤန့ၣ်နီၤ. တၢ်တဲဝဲနီၢ်ဒူန့ၣ် ဒ်ဖဲဃံၢ်ကရီလီၤဝဲလၢ ဟီၣ်ခိၣ်ဒ့အခါန့ၣ်နီၤ, အဝဲအဃီန့ၣ် ဃီကၢ်ဒီး အခိၣ်တၢ်ဃံန့ၣ် အခိၣ်တၢ်ဃံလၢလဲၤဘၣ်ထုးဝဲဒၣ်လၢဃီဒီး အခိၣ်တၢ်ဃံလၢန့ၣ်အိၣ်ဝဲလၢဃီဖီလာ်န့ၣ်နီၤ. ဒီးဖဲန့ၣ်အခါန့ၣ် အဝဲထံၣ်ဝဲလၢ ပှၤဒီဖိမိၢ်ဒီဖိပၢ်လွံၢ်ဂၤန့ၣ်နီၤ, ဟီၣ်ဝဲဒီးတဲဝဲဒၣ်, တဲန့ၢ်ဝဲ နီၢ်သးဒူန့ၣ်နီၤ, နီၢ်သးဒူတဲဝဲဒၣ် ဖိဒိၣ်မုၣ်ဧၢနီၤ, နမ့ၢ်က့ၤန့ၣ် တဲဒၣ်က့ၤတဲဝဲသဝီဖိတဖၣ်လၢ ယၤဒီးယဟံၣ်ဖိဃီဖိယဖိယလံၤန့ၣ်နီၤ, ပသံဖဲတၢ်လီၢ်ဝဲအံၤ တၢ်လီၢ်ဝဲအံၤလီၤနီၤ. ဒီးတကးဒံးဘၣ်န့ၣ် ပက့ၤတသ့လဲၤတသ့ ပဘၣ်အိၣ်ဖဲအံၤလီၤ. ပအိၣ်တမုာ်ဘၣ်နာ်က့န့ၣ် ဘၣ်အိၣ်လီၤ. ဒီးက့ၤတဲဘၣ်က့ၤဒူသဝီဖိလၢ ကမၤဘူၣ်မၤဘါက့ၤပှၤတက့ၢ်နီၤ. ဝံၤဒီးအဝဲသ့ၣ်တဖၣ်န့ၣ် လီၤမၢ်ဝဲခဲလၢာ်လီၤနီၤ. ဒီးနီၢ်သးဒူန့ၣ် ဖုးဘၣ်သးဒီး ဆၢထၢၣ်ကရီဝဲဒၣ်ချ့ချ့ လၢတၢ်ဘျုးတၢ်ဖှိၣ်အပူၤဒီး ဘၣ်လီၤသးလၢကဃ့ၢ်ကွံာ်ဆူတၢ်လီၢ်အဂၤန့ၣ်လီၤ. ဒီးတၢ်တဲဝဲလၢနီၢ်သးဒူန့ၣ် အကဃ့ၢ်န့ၣ် တသ့ၣ်ညါကျဲနီတဘိဘၣ်တဲဒၣ်, ဒီးထံၣ်ဝဲထဲချၢၣ်တခိၣ်ဒီးနိၣ် အဝဲကမါတဘ့ၣ်လီၤနီၤ, နိၣ်တဖျၢၣ်လီၤ. ဒီးအဝဲထံၣ်ဝဲပှၤပိာ်မုၣ်ဆ့ၣ်နီၤဟီၣ်ဝဲတဂၤလၢချၢၣ်ခီၣ်ထံးန့ၣ်, ဒီးတဲဝဲဒၣ်, နီၢ်သးဒူဒီးဟ့ၣ်က့ၤယၤလၢယခိၣ်ဖုၣ်ဒီးယချဲးဖိမးတဲဝဲဒၣ်, ဒီးနီၢ်သးဒူဝဲတဲဝဲဒၣ် ယကမၤဟးဂီၤမၤကၢ်ကွံာ်တၢ်သ့ၣ်တဖၣ်အံၤလၢနလိၣ်ဘၣ်န့ၣ်ခဲလၢာ်လီၤတဲဝဲဒၣ်. ဒီးပိာ်မုၣ်ဖိတဂၤန့ၣ် တဲဝဲဒၣ်, တဲဘၣ်အီၤန့ၣ်, ဒီးဃ့ကညးနီၢ်သးဒူန့ၣ် သပှၢ်တၢၢ်လီၤနီၤ. ဒီးနီၢ်သးဒူန့ၣ် တဲဘၣ်က့ၤအီၤန့ၣ်, ဘၣ်မနုၤအဃိလၢနလီၢ်ကီတၢ်သ့ၣ်တဖၣ်အံၤ သပှၢ်တၢၢ်လဲၣ်နီၤ. ဒီးနီၢ်သးဒူန့ၣ် တဲဝဲ နမ့ၢ်လီၢ်ကီက့ၤတၢ်တဒူၣ်အံၤနီၤ, နတၢ်ဖိတၢ်လံၤတဒူၣ်အံၤန့ၣ်, တဲဘၣ်ယၤနီၤ, တၢ်ဂ့ၢ်တၢ်ကျိၤလၢအကဲထီၣ်သးဒီးနၤဒ်လဲၣ်ဒ်လဲၣ်န့ၣ် တဲပျးယၤနီၤ, နမ့ၢ်တတဲပျးဒီး ယကမၤဟးဂီၤက့ၤခဲလၢာ်လီၤနီၤ. ဒီးထဲန့ၣ်တဘျီန့ၣ်နီၤ, တၢ်နါမုၣ်တဒုန့ၣ် အတဲပျးဝဲလီၤနီၤ. တဘျီန့ၣ်နီၤ ယအိၣ်ဒီးယမိၢ်ဒီးယပၢ်လၢဟံၣ်ပူၤဒီး အိၣ်ဘၣ်မုာ်မုာ်ခုၣ်လီၤနီၤ. ယမိၢ်ဒီးယပၢ်တဲယၤလၢ နတဲဒီခွါန့ၣ်နီၤ, အတမ့ၢ်ပှၤလၢအဲၣ်နၤဘၣ်, ဒီးတမ့ၢ်တဲဒီလၢအဲၣ်နၤလီၤတံၢ်လီၤဆဲးတစူၤလိာ်သးဘၣ်, ဒီးနီၢ်ဆံၣ်နၤတဲနၤအမိၢ်အပၢ်န့ၣ် ဘၣ်မနုၤအဃိလၢ တအဲၣ်ယၤလီၤတံၢ်လီၤဆဲးဘၣ်လဲၣ်နီၤ. အမိၢ်အပၢ်တဲအီၤလၢ မ့ၢ်လၢနလၢအအၢဒီးနဒိၣ်တၢ်တဂ့ၤအဃိလီၤနီၤ. ဒီးနီၢ်ဆံၣ်န့ၣ် တဲဝဲအမိၢ်န့ၣ်နီၤ, ယဒိၣ်တၢ်မ့ၢ်လၢအအၢဘၣ်ဆၣ်နာ်က့န့ၣ် တဲဒၣ်ကၠီၤထီန့ၣ် အဲၣ်ယၤထီဘိလီၤတဲဒၣ်. အမိၢ်အပၢ်တြီအီၤဘၣ်ဆၣ်န့ၣ် တြီအီၤတန့ၢ်ဘၣ်နီၤ. မ့ၢ်လၢနီၢ်ဆံၣ်န့ၣ် ဘၣ်ဘူတၢ်အဲၣ်အဆိကတၢၢ်လၢအတၢ်အိၣ်မူအပူၤအဃိန့ၣ်နီၤ, ထီဘိန့ၣ်တဲဒၣ်နီၢ်ဆံၣ်န့ၣ် ကၠီထီန့ၣ် ခံဂၤန့ၣ် ခံဂၤလၢာ်န့ၣ်နီၤ, တဲလိာ်အသးလၢ အကတီၢ်လိာ်အသးတစိၤလၢတၢ်သံထုးဖးလီၤနီၤ. ဒီးမိၢ်ပၢ် မိၢ်ပၢ်တဘၣ်သးဘၣ်ဆၣ်နာ်က့န့ၣ် အဝဲသ့ၣ်ခံဂၤန့ၣ် ကမ့ၢ်သးတဖျၢၣ်ဃီထီဘိနီၤ. ဒီးပိာ်ခွါဖိတဂၤန့ၣ် အမိၢ်န့ၣ် ကၠီထီန့ၣ်နီၤ အမိၢ်တဲဘၣ်အီၤလၢကဘၣ်လဲၤထီၣ်ကၠိလၢဝ့ၢ်ပူၤလီၤနီၤ. ဒီးကၠီထီန့ၣ်လၢတၢ်သူၣ်အုးသးအုးအပူၤန့ၣ်နီၤ, ကိးထံၣ်ဝဲဒၣ်နီၢ်ဆ့ၣ်န့ၣ်လီၤနီၤ. ဒီးနီၢ်ဆ့ၣ်န့ၣ် လၢတၢ်သူၣ်ခုသးခုအပူၤန့ၣ် ဟဲဝဲဒ်သိးဒီးကၠီထီတဲတ့ၢ်ဘၣ်တၢ်လၢအဝဲသ့ၣ်ခံဂၤ ဘၣ်သးဒီးမုၢ်ဘၣ်အဝဲသ့ၣ် အဒိၣ်ကတၢၢ်အလီၢ်န့ၣ်လီၤနီၤ. ဒီးနီၢ်ဆ့ၣ်န့ၣ် လဲၤတုၤလၢတၢ်လီၢ် လၢတၢ်လီၢ်တဘျီဃီန့ၣ် ထံၣ်ဝဲဒၣ်လၢ ကၠီထီန့ၣ်အိၣ်ခိးအီၤအဃိန့ၣ် အဝဲသးခုဒိၣ်မးလီၤ. ဖဲလဲၤတုၤလၢကၠီထီအကပၤတဘျီဃီန့ၣ်ဒီး ကၠီထီန့ၣ်ဟီၣ်ဝဲဒီးတဲဝဲဒၣ်, ဒီး နီၢ်ဆ့ၣ်ဧၢ တဲဝဲဒၣ်, တဘျီအံၤဒ်နၤဒီးယၤဒ် ပကဘၣ်လီၤဖးလီၤနီၤ, သပှၢ်တၢၢ်လီၤတဲဒၣ်. ဒီးနီၢ်ဆ့ၣ်န့ၣ် သံကွၢ်ကဒီး သံကွၢ်ဝဲဒၣ် ကၠီထီန့ၣ်လၢ တၢ်ဟီၣ်တၢ်ယံၤဒီးတၢ်သူၣ်အုးသးအုးအပူၤ တဲဝဲ, နကလဲၤသပှၢ်တၢၢ်ဧါနီၤ. ဒီးကၠီထီဒီးတဲသပှၢ်တၢၢ်လီၤနီၤ. နီၢ်ဆ့ၣ်ဒီးတဲဘၣ်ကၠီထီန့ၣ်, တဘျီအံၤဒ် ယကဘၣ်အိၣ်သယုၢ်သညိထဲတဂၤလီၤမၢ်နီၤ. ဒီးကၠီထီန့ၣ် တဲဒၣ်တသ့ဘၣ်တဲဒၣ်. နီၢ်ဆ့ၣ်န့ၣ် တဲဝဲဘၣ်မနုၤအဃိတသ့ဘၣ်လဲၣ်. ကၠီထီန့ၣ် တဲဒၣ်ထုးထီၣ်ဝဲဒၣ် ခိၣ်ဖုၣ်ဒီးခိၣ်ချၢဖိတဘ့ၣ်, ခိၣ်ဖုၣ်တဘ့ၣ်ဒီးခိၣ်ချၢဖိတဘ့ၣ်နီၤ, ဒီးတဲဝဲဒၣ်, အံၤတဲဝဲဒၣ် ခိၣ်ဖုၣ်တဘ့ၣ်အံၤဒီး ဖဲနသးသယုၢ်ယၤဒီး ဖဲနသးလီၤဘှံး ဖဲနဟီၣ်အခါန့ၣ်နီၤ, ထုးထီၣ်ခိၣ်ဖုၣ်တဘ့ၣ်နီၤ, ထုးထီၣ်ခိၣ်ဖုၣ်တဘ့ၣ်ဒီး အဝဲဒၣ် ခိၣ်ချၢဖိတဘ့ၣ်န့ၣ်နီၤ. ကၠီထီန့ၣ် တဲန့ၢ်အဝဲနီၢ်ဆ့ၣ်န့ၣ် တဲဒၣ်, အံၤတဲဝဲခိၣ်ဖုၣ်ဒီးချၢဖိအံၤန့ၣ်နီၤ, ပှၤဂုၤပှၤဂၤမ့ၢ်တဲလၢနလၢ်အၢထဲလဲၣ်ထဲလဲၣ်န့ၣ်နီၤ, နစ့ထီၣ်ဒီးနချၢထီၣ်လၢနခိၣ်လဲန့ၣ်နီၤ, နတလၢ်အၢနီတဘျီဘၣ်နီၤ. ပှၢ်ဖဲန့ၣ်နီၤ အိၣ်ဝဲတနံၣ်ဘၣ်တနံၣ်နီၤနီၤ, တလါဘၣ်တလါလဲၤပူၤကွံာ်လံနီၤ. ဒီးဖဲန့ၣ် အခါန့ၣ် ကၠီထီန့ၣ်ဟဲက့ၤလံနီၤ တဲဝဲဒၣ်. ကၠီထီန့ၣ်ဟဲက့ၤဘျီဒီး နီၢ်ဆ့ၣ်န့ၣ်နၢ်ဟူလၢ ကၠီထီန့ၣ်ဟဲက့ၤဘျီဒီး အဝဲလဲၤဃိးဝဲ လဲၤသဂၢၢ်ဝဲတဘျီဃီလီၤနီၤ. ဒီးတၢ်တဲဝဲလၢကၠီထီန့ၣ်နီၤ, ကၠီထီန့ၣ်နီၤ တအဲၣ်ဒိးကွၢ် အဝဲနီၢ်ဆ့ၣ်အမဲာ်အါဘၣ်နီၤ, ခီဖျိလၢအဝဲ နီၢ်ဆ့ၣ်န့ၣ် နၢ်ပၢၢ်စၢၤကၠီထီယဲနီၤ, ခီဖျိလၢအဝဲဘၣ်ဟဲက့ၤကျဲယံာ်ယဲနီၤ, ဒီးအဝဲလီၤဘှံးလီၤတီၤအဃိန့ၣ်နီၤ, ဘၣ်ဆၣ်သနာ်က့န့ၣ် တၢ်တဲဝဲလၢကၠီထီန့ၣ် တအဲၣ်ဒိးကွၢ်နီၢ်ဆ့ၣ်အမဲာ်ဘၣ်နီၤ, ခီဖျိလၢအမါအိၣ်လံနီၤ, တဲဒၣ်အမါအိၣ်လံနီၤ, ဒီးအဃိန့ၣ်နီၢ်ဆ့ၣ်န့ၣ် မ့ၢ်လၢကၠီထီန့ၣ် ဟဲဆူအအိၣ်လၢညါခါအလီၢ်န့ၣ်နီၤ, လၢအသ့ၣ်လဲၤတဲသကိးတၢ်အလီၢ်န့ၣ်နီၤ. ကၠီထီန့ၣ် ထံၣ်ဝဲလၢနီၢ်ဆ့ၣ်န့ၣ် တဲဒၣ် အဝဲဆူၣ်ဒီးအခိၣ်ဒီး အဝဲတၢ်ကဖုတဘ့ၣ်ဒီး အဝဲဒၣ် ခိၣ်ချၢဖိတဘ့ၣ်ဝံၤဒီး အဝဲတဲဝဲနီၢ်ဆ့ၣ်န့ၣ် တဲဒၣ် နမ့ၢ်လီၤဂာ်လၢမုၢ်ဃါမုၢ်မး တဲဒၣ်သးကအဲၣ်နၤလီၤ. ဒီးနီၢ်ဆ့ၣ်န့ၣ် ကမုၣ်ကမၣ်န့ၣ် တဲဒၣ်, ဒီးကၠီထီန့ၣ် တဲဒၣ်ဝံၤဒီး အဝဲက့ၤဝဲန့ၣ်, မ့မ့ၢ်လၢနီၢ်ဆ့ၣ်တခီန့ၣ် အတက့ၤဘၣ်, အဝဲအသးဘၣ်ဖှီၣ်ဒီးအဟီၣ်ဝဲန့ၣ်, အဟီၣ်ဝဲဘျီဒီး တအီၣ်မ့ၤတအီထံတဲဒၣ်, ဒီးအဝဲသ့ၣ်ညါလီၤသးလၢသံကဘူးထီၣ်လံ, ဒီးသံကဘူးထီၣ်ဝံၤဒီး အဝဲဆိၣ်ဃီၣ်လီၤသးယံာ်ယံာ်ဒီး တဲဝဲဒၣ်လၢ ယမ့ၢ်သံန့ၣ်ဒီး ယကလီၤဂာ်ဒ်မုၢ်ဃါမုၢ်, ဒီးယမ့ၢ်ထံလၢယဟီၣ်န့ၣ်ဒီး ကကဲထီၣ်လၢနိၣ်ဒီး, ဒီးယမူပှၢ်န့ၣ် ကကဲထီၣ်လၢချၢၣ်ထူဒီး, ဒီးတၢ်လီၢ်ဝဲအံၤန့ၣ်ဒီး ပှၤမ့ၢ်ထံၣ် ပှၤမ့ၢ်ထံၣ်ဘၣ်တဂၤလၢ်လၢ်န့ၣ်ဒီး တၢ်လီၢ်ဝဲန့ၣ် ပှၤကသးသယုၢ်ဒီးပှၤကဟီၣ်ဝဲလီၤ. ဒီးနီၢ်ဆ့ၣ်န့ၣ် တဲဘၣ်ဒီးသးဒူယါန့ၣ်ဒီး ဟ့ၣ်က့ၤဝဲ တဲဝဲဟ့ၣ်က့ၤတၢ်ဖိတၢ်လံၤတဖၣ်န့ၣ်တက့ၢ်ဒီး, ဒီးဒီးသးဒူန့ၣ်ဒီး ဟ့ၣ်လီၤက့ၤအီၤဒီး တဲဝဲဒၣ် နကဘၣ်အၢၣ်လီၤယၤတၢ်တခါဒီး, ဒီးနီၢ်ဆ့ၣ်န့ၣ် တဲဆၢဝဲသ့လီၤ. ဒီးဒီးသးဒူန့ၣ် တဲဒၣ် စးထီၣ်တနံၤဒီးဆူညါန့ၣ် တဲဒၣ် တ တဘၣ်ဒုးသယုၢ်လၢတၢ်လီၢ်လၢသဝီအိၣ်အလီၢ်လၢၤတဂ့ၤနီၤ. ဒီးဒီဆၢၣ်ဒီး တစံးဆၢကဒါက့ၤဒီးသးဒူန့ၣ်သ့လီၤနီၤ. နာ်သက့န့ၣ်ဒီး အဝဲဒၣ်တနံၣ်တဘျီန့ၣ်နီၤ, ပကဘၣ်ဟဲမၤဘူၣ်ထီၣ်ယၤနီၤ. ယတအဲၣ်ဒိးလၢယက့ၤဒီး ယတအဲၣ်ဒိးလၢဟးပျီထီၣ်ပျီလိၤလၢၤဘၣ်မးန့ၣ် ပှၤတဲန့ၣ်, ယတအဲၣ်ဒိးဟးထီၣ်ဟးလိၤလၢၤဘၣ်, ယအဲၣ်ဒိးအိၣ်ဖဲအံၤ, ယအဲၣ်ဒိးကဲထီၣ်ဝဲဒၣ်မုၢ်ဃါခိးတၢ်ဖဲအံၤလီၤ. ဒီးနီၢ် အဝဲသးဒူဝဲဒီးတဲဝဲသ့လီၤနီၤ. ဒီးစံးဘျုးစံးဖှိၣ်လိာ်သးခံဂၤဘျီဒီး နီၢ်သးဒူန့ၣ် ဟဲက့ၤဝဲတဘျီဃီန့ၣ်ဒီး တဲဘၣ်ပျးဝဲသဝီဖိလၢတၢ်ဂ့ၢ်တၢ်ကျိၤတဖၣ်န့ၣ်နီၤ, လၢနီၢ်သးဒူအတၢ်ကတိၤတဖၣ်န့ၣ်နီၤ, ပှၤမၤထွဲဝဲဒၣ်တုၤမုၢ်မဆါတနံၤလီၤနီၤ. ဒီးတၢ်တဲဝဲလၢစးထီၣ်ဖဲန့ၣ်န့ၣ် နီၢ်သးဒူန့ၣ် တဲဖျါထီၣ်ဝဲဒၣ်အတၢ်ဂ့ၢ်တဖၣ်လၢအတၢ်အိၣ်တၢ်ဆိးအလီၢ်ဒီး ကွဲးဖျါထီၣ်လၢလံာ်ပူၤဘၣ်ဃးဒီး မုၢ်ဃါခိးတၢ်အဂ့ၢ်န့ၣ်လီၤနီၤ. ပှၤအါဂၤဘၣ်သူၣ်ဘၣ်သး နီၢ်သးဒူအတၢ်ကွဲးလီၤ. တကးဒံးဘၣ်န့ၣ် အမဲာ်ညါန့ၣ် ဘၣ်တၢ်ဟံးန့ၢ်ဂဲၤဒိက့ၤလၢ တၢ်ဂီၤမူစ့ၢ်ကီးလီၤနီၤ. နီၢ်သးဒူန့ၣ်နာ်ဝဲလၢမုၢ်ဃါခိးတၢ်န့ၣ် အိၣ်သပှၢ်တၢၢ်န့ၣ်လီၤနီၤ. ဒီးဒီပုၢ်ဒီဝဲၢ်နီၤ, အဝဲပူတယုၢ်ဒီးကတၢၢ်ဝဲဒၣ်န့ၣ်ဖဲလီၤနီၤ. ဒီးယတဲတၢ်တဖၣ်န့ၣ်နီၤ မ့ၢ်အိၣ်ဒီးသ့ၣ် ဒီးမ့ၢ်လဲၤသးကမူၤကမၣ်ဒီး မ်သရၣ်သမါဒီး ဒီပုၢ်ဒီဝဲၢ်မုၢ်ဂၢ်နီၢ်ကၠီနီၤ, ကနၣ်ဘၢၣ်စၢၤယၤယဲနီၤ, ယတဲထီၣ်ဒီးတဘျ့ယၤအါဘၣ်နီၤ, တဲထီၣ်ဒီးဘူးတံၢ်ဘူးတၢ်ဒီးတတဲညီနုၢ်တၢ်ယဲဘၣ်နီၤ, ဝံသးစူၤနၢ်ဘၢၣ်စၢၤယၤယဲနီၤ. ဒီးယတၢ်တဲဒီးကတၢၢ်ဝဲဒၣ်ဖဲလီၤနီၤ. ဒီးဝံသးစူၤဟ့ၣ်ဂံၢ်ဘါလိာ်သးလၢ အဝဲဒၣ် like သ့ၣ် share သ့ၣ် subscribe သ့ၣ်နီၤ, တၢ်ဘျုးလီၤနီၤ. ပှၤလၢအမၤစၢၤဆီၣ်ဒုးဟ့ၣ်ဂံၢ်ဘါယၤသ့ၣ်တဖၣ်န့ၣ်နီၤ, ဒီးတနံၣ်တလါညါဒီး ဒ်သိးဒီး ခရံာ်အိၣ်ဖျဲၣ်အလါအသိးန့ၣ်, မ်ခရံာ်အိၣ်ဖျဲၣ်ကဟဲကၠိန့ၣ် သုလဲၤတဲတၢ်ကွံတၢ်ဃူတၢ်ဖိး, ဒီးတၢ်အီၣ်ကုၢ်အီၣ်ပှဲၤကိးမံၤဒဲးန့ၣ်တက့ၢ်နီၤ. တၢ်ဘျုးလီၤ.